တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မး လၢကစၢ်တဲာ်ကတီၤန့ၢ်ပှၤမုၢ်နံၤအသီကဒီးတနံၤ, ဘျုးဖှိၣ်တၢ်ဆိၣ်ဂ့ၤအသီသ့ၣ်တဖၣ် လၢတနံၤညါအံၤ, ဒီးလီၤဆီဒၣ်တၢ် ပဒိးန့ၢ်ဘၣ်ကဒီး တၢ်မူအသါ တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပအိၣ်စ့ၢ်ကီးဒီး ဒီပုၢ်ဝဲၢ်မိၢ်ပၢ် မုၢ်အဖါတံၢ်ဖံဖု, ခိၣ်နၢ်သရၣ်သရၣ်မုၣ် ဒီးယွၤအပှၤဂီၢ်မုၢ်လၢလီၤယံၤလီၤဘူး လၢတၢ်လီၢ်ကိးတီၤဒဲး လၢဘူၣ်သကိးဘါသကိးဘၣ်တၢ်, ကစၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ်, ပစံးဘျုးကစၢ်ဒိၣ်မးန့ၣ်လီၤ. ဒီးတနံၤညါအံၤတၢ်အဆိကတၢၢ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်လၢအဆိကတၢၢ်လီၤ. ပကစံးသကိးလၢသးတဖျၢၣ်ဃီ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်, ဒီးပကဆၢဂ့ၤဆၢဝါလိာ်သကိးပသး လၢကစၢ်ခရံာ်အဆိကတၢၢ်မ့ၢ်ဝံၤမးဒီး ပကလဲၤဆူတၢ်ဆၢဂ့ၤဆၢဝါလိာ်သကိးပသးကဒဲကဒဲန့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်ကိးဂၤဒဲး လၢသုးဘူးသးဆူကစၢ်အခီၣ်ထံးမဲာ်ညါ ဒီးဘူၣ်ထီၣ်ဘါထီၣ်ကစၢ်ယွၤ လၢထံဂၤကီၢ်ဂၤ ထံဆၢကီၢ်ဆၢထံလီၢ်ကီၢ်ပူၤ လၢ ဘူၣ်သကိးဘါသကိးတၢ်လၢကလံၤကျါ လၢ Zoom လၢ Facebook လၢ YouTube ဒီးပှၤလၢဘူၣ်သကိးဘါသကိးတၢ် လၢသရိာ်စိမိၤအံၤပူၤသ့ၣ်တဖၣ်, ဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢမူဝဲတဂၤ လုၢ်ထူၣ်ပိာ်တီၤအတၢ်ဆိၣ်ဂ့ၤဆိၣ်ဝါလၢပှဲၤ လီၤဘၣ်လၢသုဝဲကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. ဒီးကဒိးန့ၢ်ဘၣ်သးတၢ်ဃူတၢ်ဖိး, တၢ်မုာ်တၢ်ခုၣ်, တၢ်သူၣ်ခုသးခု, တၢ်လၢတၢ်ပှဲၤ လၢတနံၤအံၤ တၢ်အိၣ်မူ တၢ်လဲၤခီဖျိ တၢ်ဖံးတၢ်မၤ တၢ်လဲၤတၢ်က့ၤ ခဲလၢာ်အပူၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ကဖးထီၣ်ကစၢ်ယွၤအကလုၢ်ကထါတတီၤ မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ, ဒီးစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပှၤလၢတၢ်အဲၣ်အီၤသ့ၣ်ဧၢ, ခဲကနံၣ်အံၤ ပမ့ၢ်ယွၤအဖိ, ဒီးပကကဲထီၣ်ပှၤဒ်လဲၣ်ဒ်လဲၣ်န့ၣ် တအိၣ်ဖျါဒံးဘၣ်. ဘၣ်ဆၣ်ဒီးပသ့ၣ်ညါလၢအမ့ၢ်အိၣ်ဖျါထီၣ်ဒီး ပကလီၤဂာ်ဒီးအီၤလီၤ. အဂ့ၢ်ဒ်အံၤ, ပကထံၣ်အီၤဒ်အအိၣ်ဝဲအသိးန့ၣ်လီၤ. ပဘါထုကဖၣ်, တၢ်လၢတၢ်ပှဲၤအကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဘျုးဖှိၣ်တၢ်ဆိၣ်ဂ့ၤ, ကစၢ်အတၢ်အံးတၢ်ကွၢ်ပှၤ, ဒီးကစၢ်အတၢ်ကတဲာ်ကတီၤသ့ၣ်တဖၣ် လၢတနံၤဘၣ်တနံၤတသီဘၣ်တသီ, မ့ၢ်တၢ်လၢတၢ်ပှဲၤဒီးမ့ၢ်တၢ်လၢအဂ့ၤဝဲဒိၣ်မး, မ့ၢ်တၢ်လၢပဆိကမိၣ်အီၤတဘၣ်ဘၣ်, ဒီးပလုၢ်အီၤတချုးဘၣ်. အဃိဒီးတၢ်ဘျုးလီၤ. မ်ကစၢ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤအစိၤဃၣ်န့ၣ်တက့ၢ်. ပၢ်ယွၤဧၢ, တနံၤညါအံၤစ့ၢ်ကီး နဟ့ၣ်ကဒီးပှၤ တၢ်ဆၢကတီၢ်တၢ်ခွဲးတၢ်ယာ်, တၢ်မူအသါ, ဒီးတၢ်ဆိၣ်ဂ့ၤအသီသ့ၣ်တဖၣ်, ဒီးဘူးကတၢၢ်န့ၣ်လီၤ. တကတီၢ်နၣ်ရံၣ်ခဲအံၤဒီး ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကကတိၤတၢ်ဒီးပှၤ, လၢကဒုးနၢ်ပၢၢ်ပှၤ အဃိဒီးပစံးဘျုးကစၢ်လီၤ. မ့တမ့ၢ်လၢကစၢ်အကလုၢ်ကထါသ့ၣ်တဖၣ်အဃိဒီး ပမူတသ့ဘၣ်. ယွၤအကလုၢ်ကထါမ့ၢ်တၢ်မူအဃိန့ၣ်လီၤ. အဃိဒီးတနံၤအံၤ ကတိၤတၢ်ဒီးပှၤကိးဂၤဒဲး, ဒီးဒုးနၢ်ပၢၢ်ပှၤကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးဆိၣ်ဂ့ၤဘၣ်သရၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. ဒီးတနံၤအသိးလီၤ, ပအိၣ်စ့ၢ်ကီးဒီး တၢ်ထုကဖၣ်သကွံာ်ကညး အဆၢကတီၢ်လၢဘၣ်တၢ်ဘိးဘၣ်သ့ၣ်ညါဒီးဘၣ်တၢ်ကတိၤတၢ်ဒီးကစၢ်, ကစၢ်သးဘိယွၤဧၢ, တူၢ်လိာ်ဘၣ်စ့ၢ်ကီး တၢ်သကွံာ်ကညးသ့ၣ်တဖၣ် လၢကဘၣ်တၢ်စိၤဆၢထၢၣ်ဆူပကစၢ်အအိၣ်စ့ၢ်ကီးန့ၣ်တက့ၢ်. စဲးဖီကဟၣ် တၢ်ပီးတၢ်လီ line connection မ့ၣ်အူ, ဒီးကယဲၢ်မ့ၢ်တၢ်ပီးတၢ်လီတမံၤလၢ်လၢ်သ့ၣ်တဖၣ်စ့ၢ်ကီး ပဒိးအးလီၤလၢကစၢ်အစုပူၤ, ကစၢ်ကစူးကါသုလၢတၢ်ပီးတၢ်လီခဲလၢာ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ် ကိးဂၤဒဲး, ဒီးတၢ်လၢအလဲၤဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒီးတၢ်လၢအလိၣ်ဒီးသ့ၣ်တဖၣ်အံၤ, ပဒိးအးလီၤစ့ၢ်ကီးလၢကစၢ်အစုပူၤလီၤ. ကစၢ်ကဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်ဧၢ, ပ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ဒီးပတၢ်သူၣ်ပူသးဆူကစၢ်အအိၣ် လၢဆၢကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ် ကမ့ၢ်တၢ်ဘူၣ်ထီၣ်ဘါထီၣ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ ကသ့ကန့ၢ်အီၤမၤစၢၤပှၤတက့ၢ်. ပျဲနသးမုၢ်စီဆှံမၤတၢ်လၢပှၤကိးဂၤဒဲးအပူၤ, ဒီးပၢဒီးပၢၤက့ၤပှၤ, ဒီးလဲၤတၢ်ဒီးပှၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါဒီတကတီၢ်ညါ ဒ်တၢ်ဘၣ်ကစၢ်အသးအသိး, တြူာ်ကွံာ်ညိကွံာ်, ဒီးပျၢ်ကျီန့ၢ်ပတၢ်တလၢပှဲၤတၢ်အံၤ စံးဘၣ်ဆၣ်လၢအိၣ်ဒီးပှၤ, တူၢ်လိာ်ဘၣ်ပှၤ, ဒီးအိၣ်ဒီးပှၤ, လဲၤတၢ်ဒီးပှၤ, ထဲလၢခရံာ်အမံၤအဃိ ပဃ့ဒီးပစံးဘျုးကစၢ်, ပကွဲမုာ်ကစၢ်, ဒီးပဟ့ၣ်လီၤအးလီၤတၢ်အိၣ်မူတၢ်ဆၢကတီၢ်ခဲလၢာ်လၢကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်ယွၤလၢထါသးဝံၣ်တယုၢ်န့ၣ်လီၤ. တနံၤညါအံၤ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ 248 န့ၣ်လီၤ. 248 န့ၣ်လီၤ. အဝဲဒၣ်ပှ့ၤက့ၤယၤ, အဝဲဒၣ်ပှ့ၤက့ၤယၤ အိၣ်ဝဲဒၣ်ခဲလၢာ်ခဲဆ့ယဲၢ်ဆၢန့ၣ်လီၤ. မ့ၢ်ထံၣ်ဒီးပကသးဝံၣ်အီၤကိးဆၢဒဲးန့ၣ်လီၤ. 248 အဝဲဒၣ်ပှ့ၤက့ၤယၤ. ယအဲၣ်ဒိးလဲၤယဲလၢအကျဲ, အဝဲဒၣ်ပှ့ၤက့ၤယၤ, ယသးမံဝဲဒၣ်လၢခရံာ်ပူၤ, အဝဲဒၣ်ပှ့ၤက့ၤယၤ, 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 ဒီးကသးဝံၣ်ထီၣ်အမံၤ, အဝဲဒၣ်ပှ့ၤက့ၤယၤ, ဒီးယသးဝံၣ်ထီၣ်ယ့ၣ်ၡူးအမံၤ. တၢ်သးခုအိၣ်ဝဲလၢယပူၤ, အဝဲဒၣ်ပှ့ၤက့ၤယၤ, ယသးဟးဂီၤတသ့လၢၤဘၣ်, အဝဲဒၣ်ပှ့ၤက့ၤယၤ, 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 ဒီးယသးဝံၣ်ထီၣ်အမံၤ, အဝဲဒၣ်ပှ့ၤက့ၤယၤ, ဒီးယသးဝံၣ်ထီၣ်ယ့ၣ်ၡူးအမံၤ. တၢ်သးဖှံလဲၤပူၤယၤတသ့, အဝဲဒၣ်ပှ့ၤက့ၤယၤ, ယဒိးသန့ၤသးလၢအသွံၣ်, အဝဲဒၣ်ပှ့ၤက့ၤယၤ, အဝဲဒၣ်ပှ့ၤက့ၤယၤ, အဝဲဒၣ်ပှ့ၤက့ၤ ဘျုးဒိၣ်မးန့ၣ်လီၤ. စံးဘျုးဘၣ်ဖံဖံ လၢအဆှၢပှၤလၢတၢ်ဒ့ဒီး ယွၤအပှၤမုၣ်ကိးဂၤဒဲး လၢသးဝံၣ်စံးထီၣ်ပတြၢၤကစၢ်ယွၤ ဒီး မၤသကိးတၢ်လၢထါသးဝံၣ်လၢပစံးထီၣ်ပတြၢၤအီၤ တနံၤတယုၢ်တနံၤတယုၢ်အဃိလီၤ. ဒီး ခဲအံၤဒီးယအဲၣ်ဒိးဖး ဒီးဒုးနၢ်ဟူယွၤအပှၤဂီၢ်မုၢ်ကိးဂၤဒဲး ဒ်တနံၤညါအံၤ တၢ်ကစီၣ်ခဲဝဲအသိးန့ၣ်ဒီး ပအိၣ်ဒီးကစၢ်ယွၤအကလုၢ်ကထါတတီၤ ဒ်ပသရၣ်လၢခ့ခီအံၤနီၢ်ပှၤလၢကစၢ်ကလုၢ်ကထါ ဃုထၢတ့ၢ်ဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ် 1 ယိၤဟၣ် အဆၢဒိၣ် 2 အဆၢဖိ 24 ဒီး 25 န့ၣ်လီၤ. လံာ် 1 ယိၤဟၣ် အဆၢဒိၣ် 2 အဆၢဖိ 24 ဒီး 25 န့ၣ်လီၤ. မၤသးဒ်န့ၣ်ဒီး သုဝဲသ့ၣ်အံၤ, တၢ်လၢသုနၢ်ဟူလၢထံးလၢသီန့ၣ်, မ်အအိၣ်အဆိးလၢသုပူၤတက့ၢ်. တၢ်လၢသုနၢ်ဟူလၢထံးလၢသီန့ၣ်, မ့ၢ်အိၣ်မ့ၢ်ဆိးလၢသုပူၤဒီး, သုကအိၣ်သုကဆိးလၢဖိခွါအပူၤ, ဒီးပၢ်အပူၤလီၤ. ဒီးအအံၤမ့ၢ်တၢ်စံးပာ်လၢအကစၢ်ဒၣ်ဝဲစံးပာ်ပှၤန့ၣ်, တၢ်မူအထူအယိာ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်ပှၤလၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီအံၤကိးဂၤဒဲးန့ၣ်တက့ၢ်. တနံၤညါအံၤပှၤလၢခ့ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါမ့ၢ်ဝဲဒၣ် ပတံၤသရၣ် Diamond တံၤန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပတံၤသရၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိစံးဘျုးက့ၤကစၢ်ယွၤဒိၣ်မး လၢအပာ်မူဒံးယၤ ဒီးပဝဲသ့ၣ်ယွၤအပှၤဂီၢ်မုၢ်သ့ၣ်တဖၣ်, ဒီးပအိၣ်သကိးလီၤသးလၢကစၢ်ယွၤအကလုၢ်ကထါ ဒ်နၣ်ရံၣ်ဆၢကတီၢ်အံၤအဃိဒိၣ်မးန့ၣ်လီၤ. ဒီးပစံးဘျုးက့ၤ ပသရၣ်ဒိၣ် ဒီးတၢ်အိၣ်ဖှိၣ်ခိၣ်နၢ်, ဒီးပှၤလၢအဖီၣ်စဲးကိးဂၤ, ပှၤလၢအဒ့တၢ်, ပှၤလၢအပၢလီၤဆ့ၣ်နီၤ, ဒီးယွၤပှၤဂီၢ်မုၢ်လၢမၤသကိးတၢ်ကိးဂၤဒဲး, ဒီးလီၤဆီဒၣ်ပကဆၢဂ့ၤလီၤပသး ယွၤပှၤဂီၢ်မုၢ်လၢအအိၣ်လၢကီၢ်ပယီၤ ဒီးဆၢကတီၢ်နၣ်ရံၣ်လၢသရိာ်စိမိၤဖဲအံၤမ့ၢ်ဂ့ၤ, လၢကီၢ်ပယီၤ line မူသ့ၣ်တဖၣ်မ့ၢ်ဂ့ၤ, ဂီၤလၢအဂ့ၤကိးဂၤဒဲးလီၤ. မ့ၢ်တၢ်ဘျုးဒိၣ်မးလီၤ. ဒီးယွၤပှၤဂီၢ်မုၢ်တနီၤကမ့ၢ်ဝဲဒၣ်နံၤလၢအဂ့ၤ, တနီၤကမ့ၢ်ဒၣ်ဟါလၢအဂ့ၤ, ဒီးတနီၤကမ့ၢ်ဝဲဒၣ်နၤလၢအဂ့ၤစ့ၢ်ကီးန့ၣ်လီၤ. တနံၤညါအံၤ ပကအိၣ်သကိးလီၤပသးလၢကစၢ်ယွၤအကလုၢ်ကထါ တၢ်ကစီၣ်အခိၣ်တီဖိလၢအမ့ၢ်ဝဲဒၣ် ပကသံကွၢ်လီၤက့ၤပသးမ့ၢ်နီၤ, မ့ၢ်ယမၤန့ၢ်ကစၢ်ခရံာ်လံဧါ, မ့ၢ်ယမၤကွၢ်ဒံးလီၤကစၢ်ခရံာ်ဧါနီၤ. မ့ၢ်ယမၤန့ၢ်ဃာ်ကစၢ်ယ့ၣ်ၡူးခရံာ်လံဧါ, မ့တမ့ၢ်ဒီး ယတၢ်အိၣ်မူန့ၣ်မ့ၢ်ဒၣ် ယမၤကွၢ်ဒံးလီၤကစၢ်ယ့ၣ်ၡူးခရံာ်အပတီၢ်ဒံးလီၤဧါနီၤ. ပကဆိကမိၣ်တၢ်ဂ့ၢ်ဖိဝဲန့ၣ်လီၤ. အဃိသတးဒီး ပသရၣ်ဟ့ၣ်သါဖးဖျါထီၣ်ဝဲဒၣ် 1 ယိၤဟၣ်အဆၢဒိၣ် 2 ဆၢဖိ 24, 25 ဖဲန့ၣ်န့ၣ် ပာ်ဖျါဝဲဒၣ်, မၤသးဒ်န့ၣ်ဒီး သုဝဲသ့ၣ်အံၤ တၢ်လၢသုနၢ်ဟူလၢထံးလၢသီန့ၣ် မ်အအိၣ်ဆိးလၢသုပူၤတက့ၢ်. ကယဲၢ်မ့ၢ်ပှၤလၢအတစူၢ်က့ၤနာ်က့ၤဒ်ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ်, ပှၤလၢအတနၢ်ဟူဘူးဒံးလံာ်စီဆှံ, တဖးဘူးဒံးတၢ်သးခုကစီၣ်အဂ့ၢ်တဂၤလၢ်လၢ်န့ၣ်, တၢ်ကတိၤလၢအနၢ်ဟူဝဲဒၣ်အဆိကတၢၢ်, တၢ်ကတိၤလၢအနၢ်ဟူဝဲဒၣ်လၢထံးလၢသီန့ၣ်, ကမ့ၢ်ဒၣ်ယိၤဟၣ်အဆၢဒိၣ် 3 ဆၢဖိ 16 မ့ၢ်ဂ့ၤ, ယိၤဟၣ်အဆၢဒိၣ် 1 ဆၢဖိ 12 သ့ၣ်တဖၣ်မ့ၢ်ဂ့ၤ, ယိၤဟၣ်အဆၢဒိၣ် 14 ဆၢဖိ 6 သ့ၣ်တဖၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်အံၤန့ၣ် ကမ့ၢ်ဝဲဒၣ် တၢ်ကတိၤလၢအနၢ်ဟူဝဲလၢထံးလၢသီလီၤနီၤ. ယွၤအဲၣ်ပှၤဟီၣ်ခိၣ်ဖိ, တုၤဟ့ၣ်လီၤကွံာ်ဖိခွါအိၣ်တဂၤဃီ, ခီပညီယွၤအဲၣ်ပှၤဒီးဟ့ၣ်ပှၤဝံၤလံ, ဟ့ၣ်ပှၤဝံၤလံ. ဘၣ်ဆၣ်သနာ်က့န့ၣ်မ့ၢ်ပတူၢ်လိာ်အီၤကစီဒီဧါ, မ့တမ့ၢ်ပမၤကွၢ်ဒံးအီၤလီၤဧါ. ပမ့ၢ်တူၢ်လိာ်အီၤမး, ယွၤအီၤန့ၣ်ဟ့ၣ်ပှၤဝံၤလံ ကစၢ်ခရံာ်န့ၣ်, ဘၣ်ဆၣ်ပမ့ၢ်တူၢ်လိာ်အီၤမး ပကမၤန့ၢ်လီၤ. ပတတူၢ်လိာ်ဒံးဘၣ်ဒီး ပမ့ၢ်မၤကွၢ်အီၤအဖၢမုၢ်န့ၣ် တမ့ၢ်လၢပကမၤန့ၢ်အီၤဒံးဘၣ်. အဃိန့ၣ် ပကဆိကမိၣ်က့ၤတၢ်အိၣ်မူဝဲနီၤ. ဒီးတဲဝဲဒၣ်လၢယိၤဟၣ် 1:12 ဝဲဒၣ်န့ၣ် တဲဝဲဒၣ်လၢ ပှၤလၢအတူၢ်လိာ်အီၤ ဒီးကကဲထီၣ်ဝဲဒၣ်ယွၤအဖိ, ပမ့ၢ်တတူၢ်လိာ်ဒံးအီၤဘၣ်, အိၣ်လၢပမၤကွၢ်အီၤဆၢကတီၢ်န့ၣ် ပကဲထီၣ်ယွၤအဖိတသ့ဒံးစ့ၢ်ကီးဘၣ်. ဒ်သိးယိၤဟၣ် 14 ဆၢဖိ 6 တဲဒၣ်လၢယဲဒၣ်အံၤ ယမ့ၢ်ကျဲတၢ်မူ, ပှၤ ပှၤလၢအတသန့ၤသးလၢယၤန့ၣ် လဲၤဆူပၢ်အိၣ်တသ့ဘၣ်အသိးန့ၣ်, တနံၤညါအံၤ ပမ့ၢ်တတူၢ်လိာ်တၢ်အဝဲန့ၣ်စ့ၢ်ကီး တမ့ၢ်လၢပမၤန့ၢ်ဃာ်ခရံာ်အဃိဒီး ပကလဲၤဆူပၢ်အိၣ်တသ့စ့ၢ်ကီးဘၣ်. မၤသးဒ်သိး ပှၤဟ့ၣ်ပှၤသိလ့ၣ်တခိၣ်, ဘၣ်ဆၣ်သနာ်က့ဒီး ပတတူၢ်လိာ်ဒံးဘၣ်. ဘၣ်ဆၣ်ပဟးမီကွၢ်အီၤဧါ, အဝဲန့ၣ်န့ၣ် တမ့ၢ်ပတၢ်ဒံးဘၣ်, တကဲထီၣ်ပတၢ်ဒံးဘၣ်. ပှၤဟ့ၣ်ပှၤအီၤန့ၣ်ဝံၤလံ, ဘၣ်ဆၣ်မ့ၢ်လၢပတတူၢ်လိာ်အီၤအဃိ တကဲပတၢ်ဒံးဘၣ်. ဘၣ်ဆၣ်ပမၤကွၢ်အီၤဒီး ပဟးမီကွၢ်လၢလၢနံၤ, ပှၤကွၢ်လၢတၢ်ကပၤဒုးမၤသးဒ်သိးပသိလ့ၣ်လိၤလိၤဘၣ်လိၤလိၤ, ဘၣ်ဆၣ်ပတတူၢ်လိာ်အဃိ တမ့ၢ်ပသိလ့ၣ်ဒံးဘၣ်. အဃိတနံၤညါအံၤ ကစၢ်ယ့ၣ်ၡူးခရံာ်လၢကစၢ်ယွၤအဲၣ်ပှၤအဃိဒီးဟ့ၣ်လီၤန့ၢ်ပှၤလၢပဂီၢ်အံၤန့ၣ်, မ့ၢ်တနံၤညါအံၤပတူၢ်လိာ်ဃာ်အီၤလံဧါ. မ့တမ့ၢ်ဘၣ်ဒီး မ့ၢ်ဒၣ်ပမၤကွၢ်အီၤ ဒ်သိးမ့ၢ်ကသိလ့ၣ် ပဟးမီကဒံမီကဒါကွၢ်အီၤ အခီပညီ, တၢ်မၤကွၢ်အခီပညီန့ၣ် တၢ်လၢအဂ့ၤန့ၢ်အီၤမ့ၢ်အိၣ်ဒံးအသီတခါ ပမ့ၢ်ထံၣ်ဘၣ်ဖုးန့ၣ် ပကတူၢ်လိာ်လီၤ. အအံၤတခါန့ၣ် လီၤလီၤဆဲးခဲအံၤန့ၣ် မ့ၢ်လီၤတၢ်မၤကွၢ်ပတီၢ်အံၤလီၤ. ပတတူၢ်လိာ်အီၤဒံးဘၣ်. ဘၣ်ဆၣ်မ့မ့ၢ်တၢ်တူၢ်လိာ်အပတီၢ်န့ၣ် ဂ့ၤဂ့ၤတဂ့ၤဂ့ၤ မုာ်ဂ့ၤတမုာ်ဂ့ၤ ပတၢ်လီၤ. ဘၣ်ဃးဒီးပှၤလံ, ဘၣ်ဃးဒီးပှၤလံ, ပဆီတလဲအီၤတသ့လၢၤဘၣ်. အဃိဒီး ပသ့ၣ်ညါဖျါဒီးပသ့ၣ်ညါသ့လၢ ပှၤခရံာ်ဖိသ့ၣ်တဖၣ်အတၢ်ထုကဖၣ်အဃိလီၤ. တနံၤညါအံၤ ပမ့ၢ်အိၣ်လီၤလၢပထုကဖၣ်ဒံးလီၤတၢ်လၢ ကစၢ်ယွၤဧၢ ဟ့ၣ်ယၤအဝဲန့ၣ်, မၤန့ၢ်ယၤဒ်အံၤ, မၤန့ၢ်ယၤဒ်န့ၣ်အပတီၢ်န့ၣ် မ့ၢ်ဒၣ်ပမၤကွၢ်ဒံးလီၤကစၢ်ယ့ၣ်ၡူးခရံာ်အပတီၢ်ဒံးလီၤ. ဘၣ်ဆၣ်ပမ့ၢ်သ့ၣ်ညါအီၤဒီးမၤန့ၢ်အီၤနီၢ်နီၢ်တဂၤန့ၣ် အဝဲတၢ်ထုကဖၣ်န့ၣ် ကဆီတလဲသးလီၤ. မ့ၢ်လၢအခဲအံၤ ယတၢ်တိာ် ယတၢ်မၤတအိၣ်ဘၣ်ဆၣ် နကတဲာ်ကတီၤဃာ်န့ၢ်ယၤတၢ်မၤဝံၤလံအဃိ ယစံးဘျုးနၤလီၤ. အခဲအံၤယကွၢ်ဆၢၣ်မဲာ်ဒီးဟံၣ်ဖိဃီဖိတၢ်ကီတၢ်ခဲလီၤ. ဘၣ်ဆၣ်ကစၢ်ယွၤမ့ၢ်လၢနမၤစၢၤန့ၢ်ယၤဝံၤလံ, ဝံၤလံ, ဝံၤလံအဃိ ယစံးဘျုးနၤလီၤ. အခဲအံၤယလိၣ်ဘၣ်ကျိၣ်စ့တၢ်ကီတၢ်ခဲဒီး ယၤဒီးဒ့ၣ်ကိၣ်ကမၣ်ဂီၤလီၤ. ဘၣ်ဆၣ်ကစၢ်ယွၤနကျဲၤန့ၢ်ယၤဝံၤလံအဃိ ယစံးဘျုးနၤလီၤ. တၢ်ဒ်အံၤသ့ၣ်တဖၣ်န့ၣ် မ့ၢ်ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်လီၤ. အဝဲန့ၣ်တနံၤညါအံၤ ဒီပုၢ်ဝဲၢ် မုၢ်နံၤခံဘူၣ်ထီၣ်လံ ဒိၣ်မးလံ. အဃိဒီးပသုတဆိကမိၣ်ကဖီကယီဖိလၢပပာ်လီၤပသးလၢပမၤန့ၢ်ကစၢ်ယ့ၣ်ၡူးခရံာ်ကစီဒီနီၤ, ပပာ်လီၤပသးလၢပမၤန့ၢ်ကစၢ်ယ့ၣ်ၡူးခရံာ်ကစီဒီ ပမ့ၢ်ပှၤခရံာ်ဖိကစီဒီဒီး ပသုတမၤလၢာ်ပတၢ်ဆၢကတီၢ်ဖုဖုညီညီဖိတဂ့ၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် မုၢ်နံၤခံဘူၣ်ထီၣ်လံ. ဒီးတုၤခဲအံၤကစၢ်ယ့ၣ်ၡူးခရံာ်သုးတၢ်ဆၢတၢ်ကတီၢ် ဒီးတဟဲလီၤဒံးခံဘျီတဘျီဘၣ်န့ၣ် ပနၢ်ပၢၢ်အီၤသ့, ပနၢ်ပၢၢ်အီၤသ့နီၤ. သးသမူအါဖျၢၣ်အံၤ အိၣ်ဒၣ်လၢမၤကွၢ်ခရံာ်အပတီၢ်ဒံးလီၤ. အိၣ်ဒၣ်လၢမၤကွၢ်ခရံာ်အပတီၢ် ဘၣ်ဆၣ်ဆိကမိၣ်လီၤ. အဃိတနံၤညါအံၤ တၢ်ကစီၣ်အဝဲအံၤလၢကစၢ်ယွၤကတိၤတၢ်ဒီးပှၤအံၤနီၤ, မ်ပကဆိကမိၣ်လီၤက့ၤပသးနီၤ, ဒ်ပကဆိကမိၣ်လီၤက့ၤပသး, မ့ၢ်ပမၤန့ၢ်အီၤစိတ်ချလက်ချလံဧါနီၤ. အဃိန့ၣ် တၢ်ဂ့ၢ်တၢတမံၤ မ်ပှၤလၢအမၤန့ၢ်ကစၢ်ခရံာ်နီၢ်နီၢ်န့ၣ် အဝဲအိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤ လံာ်စီဆှံတဲဝဲဒၣ်နီၤ, တၢ်ဂ့ၢ်တၢတမံၤန့ၣ်နီၤ, တၢ်အိၣ်လၢကစၢ်ယ့ၣ်ၡူးခရံာ်အပူၤ. ပမ့ၢ်ကွၢ်လၢ 2 မိၤၡ့ အဆၢဒိၣ် 12 အဆၢဖိ 22, 23 ဖဲန့ၣ်န့ၣ် ပထံၣ်ဘၣ်ဝဲဒၣ် စီၤမိၤၡ့ ကတိၤတၢ်ဒီးပှၤအံၣ်စရ့လးဖိလၢအဲၤကူပတူးအပူၤန့ၣ် တဲဝဲဒၣ် ခၢမနၤကၢၣ်အံၤ တၢ်ဟးဂီၤ, တၢ်လၢအမၤဟးဂီၤတၢ်အံၤ ကဟဲလီၤဝဲဒၣ်လၢပဝ့ၢ်အပူၤလီၤ. အဃိသတးဒီး ဒ်သိးသုကထူၣ်ဖျဲးလၢတၢ်ဟးဂီၤအဝဲအံၤအဂီၢ်န့ၣ် ဟံးန့ၢ်ဘူၣ်လဲကပၤအသိ ဒီးအသွံၣ်န့ၣ် ဖုဃာ်အီၤလၢပဟံၣ်ခိၣ်ဒီးဟံၣ်အတၢၢ်, ဒီးအိၣ်လၢဟံၣ်အဝဲန့ၣ်အပူၤ, ဒီးတဘၣ်ဟးထီၣ်လၢတၢ်ချၢနီတဂၤတဂ့ၤနီၤ. အဃိတနံၤညါအံၤ ဖဲစီၤမိၤၡ့ကတိၤတၢ်ဒီးပှၤအံၣ်စရ့လးဖိဖဲန့ၣ်အခါန့ၣ် ကဘၣ်ဟံးန့ၢ်ဝဲဒၣ်ဘူၣ်လဲကပၤအသိ ဒီးကဘၣ်လူၤထီၣ်ဝဲဒီးကဘၣ်ဟံးန့ၢ်ဝဲဒၣ်အသွံၣ်ဒီးကဘၣ်မၤဝဲဒၣ်တၢ်ဒ်သိးအံၤသ့ၣ်တဖၣ်. ဘၣ်ဆၣ်ပဝဲနၤဒီးယၤတနံၤညါအံၤ ယွၤအပှၤဂီၢ်မုၢ် ကစၢ်ယွၤအဘျုးဘၣ်ပှၤလၢထံးလၢသီလၢအမ့ၢ်ဝဲဒၣ်ကစၢ်ခရံာ်လၢအဟဲလီၤလၢပဂီၢ်ဒီးတူၢ်တ့ၢ်တၢ်လၢပဂီၢ်, ဂၤလီၤကွံာ်အသွံၣ်, တူၢ်သံအသးဘၣ်တၢ်ခူၣ်လီၤသၢသီ, ဟံးက့ၤအသးသမူ မၤနၢၤတၢ်သံဒီးအခဲအံၤအိၣ်လၢပၢ်အစုထွဲ ပာ်စီဆှံသးလၢပဂီၢ်, ဃ့ဘါထုကဖၣ်န့ၢ်တၢ်လၢပဂီၢ်, ဒီးဟ့ၣ်လီၤပှၤသးစီဆှံလၢအမၤစၢၤတၢ်လၢအကအိၣ်ဒီးပှၤတဂၤအံၤန့ၣ်, တနံၤညါအံၤစ့ၢ်ကီး ပမ့မ့ၢ်ပှၤလၢအမၤန့ၢ်အီၤန့ၣ် ပမ့ၢ်ပှၤလၢအအိၣ်လၢခရံာ်အပူၤအဝဲအံၤလီၤ. အဃိပမ့ၢ်ဒ်ပှၤအံၣ်စရ့လးဖိသ့ၣ်တဖၣ် အိၣ်ဝဲဒၣ်လၢဟံၣ်လၢဘၣ်တၢ်ဖုဃာ်အီၤလၢဘူၣ်လဲကပၤအသိအကိးညါပူၤဒီး, တုၤတၢ်ဟးဂီၤဟဲဝဲဒၣ်အဆၢကတီၢ်န့ၣ်, တၢ်ဟးဂီၤန့ၣ် လဲၤပတာ်ကွံာ်အီၤ, လဲၤပတာ်ကွံာ်အီၤ. ဒီးအဝဲသ့ၣ်န့ၣ် တမ့ၢ်လၢအတၢ်ဂ့ၤတၢ်ဝါအဃိဘၣ်, မ့ၢ်ဒၣ်လၢအဒိကနၣ်ဝဲဒၣ် စီၤမိၤၡ့အကလုၢ်လၢကစၢ်ယွၤတဲလီၤအီၤအဃိဒီး, တနံၤညါအံၤထူၣ်ဖျဲးဝဲဒၣ်လၢတၢ်ဟးဂီၤအသိးန့ၣ်, နၤဒီးယၤတနံၤညါအံၤ ပမ့မ့ၢ်ပှၤလၢအမၤန့ၢ်ခရံာ်နီၢ်နီၢ်ဒီး ပမ့ၢ်အိၣ်လၢခရံာ်အပူၤ, ခီဖျိလၢပစူၢ်က့ၤနာ်က့ၤခရံာ်အဃိန့ၣ်, ကယဲၢ်မ့ၢ်တၢ်ဟးဂီၤအကလုာ်ကလုာ်န့ၣ် မ့ၢ်ဟဲလီၤဘၣ်ဆၣ်သနာ်က့ဒီး ပနၢ်ပၢၢ်သ့လၢ ကလဲၤကပာ်ကွံာ်ပှၤလီၤ. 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 အဃိတနံၤညါအံၤ ပကဆိကမိၣ်ပှၤလီၤတံၢ်လီၤဆဲးနီၤ. ကစၢ်ယွၤကလုၢ်ကထါအတၢ်မ့ၢ်တၢ်လီၤ. လၢပှၤအံၣ်စရ့လးဖိအစိၤအခါန့ၣ် အိၣ်ဝဲဒၣ်လၢဟံၣ်အဝဲန့ၣ်အကိးညါပူၤဒီး ထူၣ်ဖျဲးလၢကယဲၢ်မ့ၢ်တၢ်ကီတၢ်ခဲအသိးန့ၣ်, တနံၤညါအံၤနၤဒီးယၤ ပနၢ်ဟူတၢ်လၢဟီၣ်ခိၣ်တၢ်ကမၤသးဒ်လဲၣ်ဒ်လဲၣ် တလိၣ်ပကိၢ်ဘၣ်. ဟီၣ်ခိၣ်ဒ်ကကဲထီၣ်တၢ်ဒ်အံၤလီၤ, ကမၤသးဒ်အံၤလီၤ. ဘၣ်ဆၣ် လိၣ်ဒၣ်တၢ်ထူၣ်ဖျဲးအကျဲအိၣ်ဒီးပှၤတဘိလၢပကဘၣ်အိၣ်လၢကစၢ်ယ့ၣ်ၡူးခရံာ်အပူၤလီၤ. အဃိတနံၤညါအံၤ မ့မ့ၢ်ပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အီၤန့ၣ် ဟီၣ်ခိၣ်အတၢ်ကိၢ်တၢ်ဂီၤဒီးတၢ်ကီတၢ်ခဲသ့ၣ်တဖၣ်န့ၣ် ကသူဝဲဒၣ်အခိၣ်နူာ်ဒီး ကသူဝဲဒၣ်ကျဲလၢကကဲထီၣ်က့ၤဝဲဒၣ် တၢ်ထူၣ်ဖျဲးဒီးတၢ်ဘၣ်လီၢ်ဘၣ်စးလၢ ကယဲၢ်မ့ၢ်ထံဖိကီၢ်ဖိသ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီး မ့မ့ၢ်ပဝဲသ့ၣ်ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်ဒ်န့ၣ် ပကအိၣ်ဒၣ်လၢခရံာ်အပူၤဒီး တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ကီတၢ်ခဲလၢပဂီၢ်ဘၣ်နီၤ. ဘၣ်ဆၣ်ပမ့မ့ၢ်ဒၣ်ပှၤလၢအမၤကွၢ်ဒ်လီၤခရံာ်အပတီၢ်ဒ်န့ၣ် တၢ်သ့ၣ်တဖၣ်အံၤကမ့ၢ်တၢ်ကီတၢ်ခဲလၢပဂီၢ်ဖးဒိၣ်လီၤနီၤ. ဒီးကစၢ်ယွၤမ့ၢ်တထံၣ်ပတၢ်ကီတၢ်ခဲ ဒီးကစၢ်ယွၤတဂၤမ့ၢ်မၤစၢၤပတၢ်ကီတၢ်ခဲဝဲအံၤတသ့လၢၤဒၣ်ဟီဧါ. ဒီးပဃ့ဘါထုကဖၣ်တၢ်တဘၢဘၢအံၤဒီး တစံးဆၢပှၤလၢၤ, တစံးဆၢပတၢ်ထုကဖၣ်လၢၤ, တမၤဂ့ၤမၤဝါပှၤလၢၤ. နာ်က့န့ၣ် နမ့ၢ်သးကွၢ်ဒီးပှၤဂၤတနံၤညါအံၤ ပှၤလၢအစံးလီၤ, ပှၤခရံာ်ဖိလၢအစံးလီၤသးလၢအဘၣ်ကီဘၣ်ခဲ ပကွၢ်ပထံၣ်ဘၣ် အီၣ်ကူအီပှဲၤဒိၣ်န့ၢ်ဒၣ်အီၤ, ပှၤလၢအတမ့ၢ်ခရံာ်ဖိလၢအစံးလီၤသးလၢအဘီၣ်အီၣ်ညီဒၣ်ဟီ ပထံၣ်ဘၣ်နီၤ. ဘၣ်မနုၤအဃိလဲၣ်, ပမ့မ့ၢ်ပတၢ်အိၣ်လၢခရံာ်အပူၤန့ၣ် ခရံာ်ကဒီသဒၢပှၤလီၤ. ခရံာ်ကကတဲာ်ကတီၤန့ၢ်ပှၤတၢ်လၢပဂီၢ်ခဲလၢာ်လီၤ. အဃိသတးဒီးတၢ်ဂ့ၢ်တၢတမံၤလၢအမ့ၢ်ဝဲဒၣ် မ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤအသိးန့ၣ်, တနံၤညါအံၤနၤဒီးယၤယွၤပှၤဂီၢ်မုၢ်န့ၣ် ပမ့မ့ၢ်ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်စ့ၢ်ကီး, ပကအိၣ်ဝဲဒၣ်လၢကစၢ်ယ့ၣ်ၡူးခရံာ်အပူၤသပှၢ်ကတၢၢ်ဒီး ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ဂံၢ်ဟ့ၣ်ဘါ ပှၤလၢအအိၣ်လၢတၢ်ခံးလၢအတအိၣ်လၢကစၢ်ခရံာ်အပူၤသ့ၣ်တဖၣ်, ဒီးပကနဲၣ်အီၤကျဲလၢအထူၣ်ဖျဲးလၢကစၢ်ယွၤကတဲာ်ကတီၤဃာ်ဝဲဒၣ် အိၣ်လၢခရံာ်အပူၤတက့ၢ်. ထဲနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး နဒိးန့ၢ်ဘၣ်တၢ်ခွဲးတၢ်ယာ်ဖးဒိၣ် ကွၢ်ယၤ, ကွၢ်ယၤ, ယမ့ၢ်ပှၤလၢတၢ်ဂ့ၤတအိၣ်ဒီးယၤဘၣ်, ဘၣ်ဆၣ်ယစူၢ်က့ၤနာ်က့ၤလီၤကစၢ်ယ့ၣ်ၡူးခရံာ်ဒီး ယအိၣ်လၢခရံာ်အပူၤအဃိန့ၣ် တနံၤညါအံၤကွၢ်ယၤ, မ်ပကဆၢထၢၣ် ဒူဒူလၢကစၢ်ယ့ၣ်ၡူးခရံာ်အအိၣ်တခီန့ၣ်, တနံၤညါအံၤမ်ပကမ့ၢ်ပှၤလၢအမၤန့ၢ်ခရံာ်နီၢ်နီၢ်ဒီး အိၣ်လၢခရံာ်အပူၤတက့ၢ်. တၢ်ဂ့ၢ်ခံထံၣ်တထံၣ်ပာ်ဖျါဝဲဒၣ်လၢ 1 ယိၤဟၣ်အဆၢဒိၣ် 5 အဆၢဖိ 4, လံာ် 1 ယိၤဟၣ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်အံၤ မ့ၢ်အအံၤပတၢ်နာ်လီၤ. မ့ၢ်ဒၣ်လၢပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး ပှၤလၢအမၤန့ၢ်ဃာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်အံၤန့ၣ် လံာ်စီဆှံပာ်ဖျါဝဲဒၣ် ပှၤလၢအမၤနၢၤဟီၣ်ခိၣ်, လံာ်ပယီၤလံာ်စီဆှံတဲဝဲဒၣ် လောကကို အောင်သောသူ, ခီပညီပှၤလၢအဖျိထီၣ်ကွံာ်လၢဟီၣ်ခိၣ်အတၢ်ကီတၢ်ခဲသ့ၣ်တဖၣ် အဃိတနံၤညါအံၤ ပကဆိကမိၣ်လီၤက့ၤ ပတၢ်အိၣ်မူ, ပကက့ၤသံကွၢ်လီၤက့ၤပသး, ပှၤလၢအဖျိထီၣ်ကွံာ်ဝဲဒၣ် high school တဂၤန့ၣ် တချုးလၢ college ကအိးထီၣ်ဒံးအခါ အဝဲကအိၣ်ဃါဃုာ်ဒီးပှၤလၢအတဖျိထီၣ် high school လီၤ. ဘၣ်ဆၣ်သနာ်က့ဒီး မ့ၢ်နၢ်ဟူဝဲဒၣ်တၢ်ကစီၣ်လၢ တနံၤညါအံၤ နံၣ်လၢကဟဲခဲအံၤ high school အတၢ်ဒိးစဲးကဃံးဒိၣ်မးလီၤ. ပှၤကစှၤဆးအီၤ, ပှၤကဟ့ၣ်တၢ်သံကွၢ်လၢအကီအခဲဒိၣ်မးလီၤ. ပကဖျိအီၤတညီလၢၤဘၣ်. မ့မ့ၢ်ဒ်န့ၣ်အဆၢကတီၢ်န့ၣ် ပှၤလၢအတဖျိဒံး high school သ့ၣ်တဖၣ်ဒီး ကပှဲၤမးဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. ဘၣ်ဆၣ်ပှၤလၢအဖျိဂၤ high school ဝံၤသ့ၣ်တဖၣ်န့ၣ် အိၣ်ဒၣ်ခိးဝဲဒၣ် ဖၠၣ်စိမိၤကဟဲကအိးထီၣ်အသးဆံးလဲၣ်, ဖၠၣ်စိမိၤအိးထီၣ်အသးအဆၢကတီၢ်န့ၣ် အဝဲသ့ၣ်န့ၣ် ခဲလၢာ်ကလဲၤအိၣ်ဘၣ်ဒၣ်ဝဲဒၣ်လၢ ဖၠၣ်စိမိၤအပူၤလီၤ. တလိၣ်အကိၢ်အဂီၤ, တလိၣ်လၢအဆိကမိၣ်ဝဲဒၣ် ဒီးဘၣ်ယိၣ်တၢ်လၢတၢ်ဂ့ၢ်ဒ်သိးအံၤဘၣ်. အဃိပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်တဂၤန့ၣ် မ့ၢ်ပှၤလၢအမၤနၢၤဟီၣ်ခိၣ် အဝဲအံၤမ့ၢ်ဝဲဒၣ်ကစၢ်ယွၤအၢၣ်လီၤဃာ်ပှၤ, ဒီးကစၢ်ယွၤကတိၤဃာ်တၢ်ဒီးပှၤလံအဃိန့ၣ် လိၣ်ဒၣ်ပကဘၣ် စိတ်ချလက်ချ လီၤ. တလိၣ်ပဆိကမိၣ်ဒံဝ့ၤဒံဝီၤတၢ်နီတမံၤဘၣ်. တဘၣ်ဃးလၢ ယလဲၤမၤကမၣ်ဘၣ်တၢ်နံၤတခါအဃိမ့ၢ် ယလီၤတဲာ်ကွံာ်တၢ်ဒီးစဲးဧါ, တမ့ၢ်ဘၣ်. လၢနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အနံၤန့ၣ် တၢ်ပာ်ဂၢၢ်ပာ်ကျၢၤဃာ်နၤ မ်နကဘၣ်သံကွၢ်လီၤက့ၤလီၤနသးလီၤ. ယမ့ၢ်ပှၤလၢအစူၢ်က့ၤနာ်က့ၤကစီဒီဧါ, အိၣ်ဒၣ်ယမၤကွၢ်ဒ်လီၤကစီဒီဧါလီၤ. မ်ပကဘၣ်သံကွၢ်လီၤက့ၤလီၤပသးတၢ်ဂ့ၢ်ဝဲန့ၣ်လီၤ. ပမ့ၢ် စိတ်ချလက်ချ လၢကစၢ်ယွၤအဝဲအံၤယနာ်အီၤလီၤန့ၣ် စိတ်ချ ပမ့ၢ်ပှၤလၢအမၤနၢၤဟီၣ်ခိၣ်လံ. အဃိဒီး ဟီၣ်ခိၣ်န့ၣ် ဆူညါန့ၣ် ကကီခဲဒိၣ်န့ၣ်အံၤ တုၤဒၣ်လဲာ်ပှၤကညီန့ၣ် အိၣ်လၢဟီၣ်ခိၣ်အလိၤမးတသ့လၢၤဘၣ်. မုၢ်ဒီးကကိၢ်ထီၣ်, တၢ်ဆါဒီးကပၢၢ်ထီၣ်မျိုးမျိုး, ထံဒီးကတအိၣ်လၢၤဘၣ်, တၢ်အီၣ်တၢ်အီဒီးကတအိၣ်လၢၤဘၣ်. ဘၣ်ဆၣ်သနာ်က့ဒီး ကစၢ်အတၢ်အၢၣ်လီၤအိၣ်ဝဲဒၣ်လၢ သးဖိန့ၣ် သးကဟဲကိးက့ၤအီၤ မ့ၢ်ဝံၤမးတၢ်သ့ၣ်တဖၣ်အံၤ သးကဒုးကဲထီၣ်အီၤလီၤ. အဃိတနံၤညါအံၤ တၢ်ကီတၢ်ခဲဒီးပနၢ်ဟူဘၣ်တၢ်ကစီၣ်မ့ၢ်အိၣ်ထဲလဲၣ်ထဲလဲၣ်, တနံၤဘၣ်တနံၤ ပမ့ၢ်နၢ်ဟူပှၤကညီအတၢ်ကတိၤသ့ၣ်တဖၣ်လၢအမ့ၢ်ဝဲဒၣ်ဟီၣ်ခိၣ်ကကဲထီၣ်တၢ်ကိၢ်တၢ်ဂီၤတၢ်ကီတၢ်ခဲထဲလဲၣ်ထဲလဲၣ်, ပဝဲပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ် တလိၣ်ပသးဟးဂီၤဘၣ်. အဂ့ၢ်ဒ်အံၤ, ပမ့ၢ်ပှၤလၢအမၤနၢၤဟီၣ်ခိၣ်ဝံၤလံ. တနံၤညါအံၤ ကစၢ်ယွၤထံၣ်ဝဲဒၣ်လၢပအိၣ်သ့ဒံးအဃိဒုးအိၣ်ပှၤလီၤ. မုၢ်တနံၤပအိၣ်မ့ၢ်တသ့လၢၤန့ၣ် ကဟဲကိးက့ၤပှၤသပှၢ်ကတၢၢ်လီၤ. ကစၢ်ယွၤအနီၢ်ကစၢ်ဒၣ်ဝဲထံၣ်ဝဲလၢပအိၣ်သ့ဒံးအဃိ ပာ်မူပှၤဝဲအံၤန့ၣ် မ်ပကစံးထီၣ်ပတြၢၤဒၣ်အမံၤလၢ တၢ်ကီတၢ်ခဲခဲလၢာ်အပူၤတက့ၢ်. အဂ့ၢ်ဒ်အံၤ, အဝဲအနီၢ်ကစၢ်ဒၣ်ဝဲထံၣ်ပှၤ သ့ၣ်ညါပတၢ်ကီတၢ်ခဲ, ဒီးလၢတၢ်ကွၢ်ဆၢၣ်မဲာ်အပူၤန့ၣ် ကတဲာ်ကတီၤဃာ်ဝဲဒၣ်တၢ်အိၣ်လၢခရံာ်အပူၤတဘျီဃီစ့ၢ်ကီးနီၤ. အဃိန့ၣ် တနံၤညါအံၤ တၢ်ကီတၢ်ခဲအပူၤန့ၣ် မ့ၢ်ဒၣ်လၢပကမၤတၢ်သးခုကစီၣ်အါထီၣ်အါထီၣ်အဂီၢ်လီၤနီၤ. တဘၣ်ပျံၤတၢ်တဂ့ၤ. အဂ့ၢ်ဒ်အံၤ, ကစၢ်ယွၤလၢပမၤန့ၢ်ဃာ်အဝဲအံၤန့ၣ် မ့ၢ်ကစၢ်ယွၤဒ်လဲၣ်ပသ့ၣ်ညါလီၤနီၤ. တၢ်လၢပှၤခရံာ်ဖိအတၢ်အိၣ်မူန့ၣ် ကစၢ်ယွၤပာ်မူအီၤဒ်သိးကစၢ်အလၤကပီၤကအိၣ်ဖျါအဂီၢ်လီၤ. ကစၢ်ယွၤအလၤကပီၤန့ၣ် အိၣ်ဖျါဝဲဒၣ်သ့ဒၣ်လၢ ပဝဲသ့ၣ်ပှၤခရံာ်ဖိသ့ၣ်တဖၣ် ပကဘၣ်ကွၢ်ဆၢၣ်မဲာ်တၢ်အဖီခိၣ်လီၤ. အခဲအံၤပအိၣ်ဒီးပှၤလၢအတစူၢ်က့ၤနာ်က့ၤတၢ်တဂၤ, ဒီးပဝဲပှၤလၢအစူၢ်က့ၤနာ်က့ၤတၢ်တဂၤ, ပအိၣ်ခံဂၤပမၤသကိးတၢ် လၢတၢ်တဆိကမိၣ်ဘၣ်တတုၤကလးအပူၤန့ၣ် တၢ်ကီတၢ်ခဲဖးဒိၣ်ကဲဘၣ်ပှၤခံဂၤလၢာ်လီၤ. ဖဲတၢ်ကီတၢ်ခဲလၢပတသးလီအီၤဒီးပတမုၢ်လၢ်အီၤဒီးပတအဲၣ်ဒိးသ့ၣ်တဖၣ်ဟဲဘၣ်ပှၤအခါန့ၣ်, ပဝဲလၢအမ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်န့ၣ် ပကဘၣ်သ့ၣ်ညါလီၤပသးလၢ ယကဘၣ်တဲဘၣ်ပှၤတဂၤအံၤလၢတၢ်ထူၣ်ဖျဲးအကျဲအိၣ်, မၤန့ၢ်ခရံာ်အိၣ်နဲလၢခရံာ်အပူၤ တနံၤညါအံၤ နတၢ်အိၣ်မူမ့ၢ်တမ့ၢ်ဘၣ်ဖုးဒ်နံၤဒံးဘၣ်ဒီး, ဒ်အဝဲလၢတစူၢ်က့ၤနာ်က့ၤတၢ်တဂၤကိၢ်ဂီၤအသိး နဲနာ်က့ နမ့ၢ်လဲၤကိၢ်လဲၤဂီၤဝဲန့ၣ် ယွၤအလၤကပီၤ သးကလဲၤအိၣ်ဖျါထီၣ်လၢပတၢ်အိၣ်မူအပူၤလၢကျဲဖဲလဲၣ်တဘိလဲၣ်. ကစၢ်ယွၤမၤတၢ်ဒီးပှၤတသ့လၢၤဘၣ်. ကစၢ်ယွၤမၤတၢ်ဒီးပှၤတသ့လၢၤဘၣ်ဘီန့ၣ် ယွၤအလၤကပီၤန့ၣ် ပှၤအံၤတကးဖိထံၣ်အီၤတသ့လၢၤစ့ၢ်ကီးဘၣ်. တနံၤညါအံၤ ပနၢ်ဟူကျဲလၢအံၤ, လၢနံၣ်တၢ်ဒ်အံၤ လၢနံၣ်တၢ်ဒ်အံၤ, ပှၤဆ့ကၤပှၤလၢပကဘၣ်လဲၤသိၣ်လိလံာ်စီဆှံလီၤ. တၢ်ကစီၣ်ဟဲလံ ကျဲတဖျိဘၣ်နီၤ. ကဲ, နတစိတ်ချကစၢ်ယွၤ, နစိတ်ချတၢ်နခိၣ်နူာ်လၢ်. အခဲအံၤတမ့ၢ်လၢပတဲဆူၣ်တဲကိၢ်လီၤ, လၢတဂၤလီၤ, ပတဂၤလီၤ. တစ်ဦးချင်းရဲ့ ယေရှုခရစ်တော်ကို ယုံကြည်လက်ခံမှုအပေါ်မှာပဲ မူတည်တယ်. ပဝဲသ့ၣ်တဂၤဘၣ်တဂၤအဖီခိၣ်လၢ ယကစၢ်ယွၤအဝဲအံၤမ့ၢ်ကစၢ်ယွၤဒ်လဲၣ် ယမ့ၢ်အဲၣ်ဒိးပျးအီၤန့ၣ် တလိၣ်ပပျံၤတၢ်ကိၢ်တၢ်ဂီၤဒီးတၢ်ကီတၢ်ခဲဝဲန့ၣ်ဘၣ်နီၤ. ဘၣ်မနုၤလဲၣ် ဝဲပလဲၤတ့ၢ်လီၤမးန့ၣ် ပလဲၤတ့ၢ်န့ၣ် ကကီခဲထဲလဲၣ်, ဘၣ်ဆၣ်တမ့ၢ်လၢ ပဆၢထၢၣ်အိၣ်ဒီးပအဲၣ်ဒိးဟးဒီးပလဲၤဘၣ်. ပသံကွၢ်အီၤလီၤတံၢ်လီၤဆဲး မ့ၢ်တဲဝဲဘၣ်ယဖိဧၢ လဲၤန့ၣ်ပလဲၤလီၤ. ပှၤကတြီဝဲဒ်လဲၣ် တၢ်ကီတၢ်ခဲကအိၣ်ဒ်လဲၣ် ပတပျံၤဘၣ်. ဘၣ်မနုၤလဲၣ် အလၤကပီၤကအိၣ်ဖျါအဂီၢ်သူပှၤအဃိန့ၣ် ပလဲၤလၢတၢ်သးခုလီၤနီၤ. ပလဲၤလၢတၢ်သးခုလီၤ. ပမၤကစၢ်ယွၤတၢ်မၤဒီး ပလဲၤတၢ်လၢတၢ်ဘၣ်ယိၣ်ဘၣ်ဘီ, ပလဲၤတၢ်လၢတၢ်သူၣ်အုးသးအုး, ပလဲၤတၢ်လၢအ့ၣ် တၢ်တခါ ဘၣ်ကကီ ဘၣ်ကညီ ဘၣ်ကညီအပူၤန့ၣ် ပမ့ၢ်ဒၣ်ပှၤလၢအတစံးဆၣ်ကစၢ်ယွၤဒ်လီၤ. ပမ့ၢ်ဒၣ်ပှၤလၢအတမၤနၢၤကစၢ်ယ့ၣ်ၡူးခရံာ်ဒ်လီၤ. ပမ့ၢ်ဒၣ်ပှၤလၢအမၤကွၢ်ကစၢ်ယ့ၣ်ၡူးခရံာ်လီၤ. ပၢ်ဧၢ, ယကျဲတဘိညါအံၤမၤန့ၢ်ယၤလီၤ, မၤဂ့ၤန့ၢ်ယၤလီၤ, တၢ်ကီတၢ်ခဲဒိၣ်မးလီၤ, တၢ်ကဲလီၤ, နတစံးဆၣ်ဒံးဘၣ်. နတစံးဆၣ်တၢ်ဝဲန့ၣ်န့ၣ် မုၣ်ကီၤလံၢ်ဃာ်တရံးနၤသ့ဝဲဒၣ် ညီညီဖိလီၤ, ညီညီဖိလီၤ. အဃိတနံၤညါအံၤ ပမ့ၢ်ပှၤလၢအမၤနၢၤဟီၣ်ခိၣ်ဝံၤလံ, ကစၢ်ယွၤအကလုၢ်ကထါဒီးအတၢ်အၢၣ်လီၤအိၣ်လၢ 1 ယိၤဟၣ်အဆၢဒိၣ် 5 ကိညါပူၤ လၢလၢပှဲၤပှဲၤလံ, က့ၤဖးကွၢ်အီၤထံထံဆးဆး, ဒီးပကမ့ၢ်ဒၣ်ဝဲပှၤလၢအမၤန့ၢ်ခရံာ်ဒီး ပမၤနၢၤဃာ်ဟီၣ်ခိၣ်လံအံၤ, မ်ပကရၤလီၤတၢ်သးခုကစီၣ်ဝဲအံၤ နီၢ်နီၢ်လၢပတနၢၤလၢပအိၣ်ဒၣ်ဝဲအပူၤ, ဒီးယွၤလၤကပီၤကအိၣ်ဒၣ်ဝဲ ကအိၣ်ဖျါဒၣ်ဝဲ နမ့ၢ်လဲၤခီဖျိဘၣ်ခံဘျီသၢဘျီမ့ၢ်ဝံၤဘၣ်န့ၣ် လၢခံန့ၣ် နတဃ့ကစၢ်ယွၤလၢတၢ်အဂ့ၤလၢၤဘၣ်, နကဃ့တၢ်ကစၢ်ယွၤလၢဟ့ၣ်ကဒီးယၤ တၢ်မၤကွၢ်ဖးဒိၣ်အသီတခါကစၢ်ယွၤ, အဝဲအံၤမ့ၢ်တၢ်တခါလၢပမၤသူၣ်မံသးမုာ်ကစၢ်ယွၤဒိၣ်မးလီၤ. ဘၣ်ဆၣ်ပမ့ၢ်လဲၤသူပခိၣ်နူာ်ဖိဝဲအံၤလၢတၢ်သ့ၣ်တဖၣ်အံၤဒီး ပကပျံၤပသံတၢ်လီၤ. ပအိၣ်လီၤလၢပဟံၣ်ပူၤမး ပဟးထီၣ်ကတၢၢ်ပူၤဘၣ်. နဟံၣ်ပူၤနာ်က့ဒီပုၢ်ဝဲၢ် တၢ်ထူၣ်ဖျဲးတအိၣ်ဘၣ်. နဟံၣ်ပူၤ နအိၣ်လၢသဝီဖဲလဲၣ် နအိၣ်လၢထံကီၢ်ဖဲလဲၣ် တၢ်ထူၣ်ဖျဲးတအိၣ်ဘၣ်. တနံၤညါအံၤ ပှၤခရံာ်ဖိအဂီၢ်တၢ်ထူၣ်ဖျဲးန့ၣ် မ့ၢ်ဒၣ်အိၣ်လၢခရံာ်အပူၤလီၤ. နမ့မ့ၢ်အိၣ်လၢပှၤအိၣ်လၢခရံာ်ပူၤန့ၣ် စိတ်ချလီၤ. နအိၣ်လၢတၢ်လီၢ်ဖဲလဲၣ် ထံကီၢ်ဖဲလဲၣ် အရေးတကြီးဘၣ်. အရေးကြီးလီၤလၢတနံၤညါအံၤ ကစၢ်ယွၤကတဲာ်ကတီၤဃာ်န့ၢ်ပှၤခရံာ်ဒီးပကအိၣ်လၢခရံာ်အပူၤ အဝဲအံၤန့ၣ်မ့ၢ်တၢ်အကါဒိၣ်လၢပတၢ်အိၣ်မူပူၤလၢပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်လီၤ. တၢ်ဂ့ၢ်သၢမံၤတမံၤ ပကထံၣ်ဘၣ်လၢ 1 ယိၤဟၣ်အဆၢဒိၣ် 2 အဆၢဖိ 3, 1 ယိၤဟၣ်အဆၢဒိၣ် 2 အဆၢဖိ 3, 4 ဖဲန့ၣ်န့ၣ်လီၤ. ဒီးပမ့ၢ်တိၢ်န့ၢ်အတၢ်မၤလိာ်, ဒီးလၢအဝဲန့ၣ်အဃိ ပသ့ၣ်ညါလၢပသ့ၣ်ညါလံအီၤလီၤ. ပှၤလၢအစံး ယသ့ၣ်ညါလံအီၤန့ၣ် ဒီးတတိၢ်န့ၢ်ဘၣ်အတၢ်မၤလိာ်န့ၣ်, မ့ၢ်ပှၤလၢအကတိၤတၢ်ကဘျံးကဘျၣ်, ဒီးတၢ်မ့ၢ်တၢ်တီတအိၣ်ဘၣ်လၢအပူၤဘၣ်. အဃိတၢ်ဂ့ၢ်သၢမံၤတမံၤ, ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်တဂၤန့ၣ်, လံာ်စီဆှံလၢယွၤတၢ်အၢၣ်လီၤန့ၣ် တအိၣ်ကွဲးသးလၢလံာ်အပူၤလၢၤဘၣ်. ဒုးမူဝဲလၢအဝဲတၢ်အိၣ်မူ လံာ်စီဆှံတဲဝဲဒၣ် ဘၣ်ယုၢ်တၢ်တဂ့ၤ, အဝဲတပာ်ဝဲလၢလံာ်စီဆှံပူၤဘၣ်. မ့မ့ၢ်ပှၤလၢအမၤကွၢ်ဒ်လီၤကစၢ်ယ့ၣ်ၡူးခရံာ်တဂၤန့ၣ် အဝဲပာ်ဝဲလၢလံာ်စီဆှံပူၤအဃိဒီး တၢ်ဘၣ်ယုၢ်အလီၢ်မ့ၢ်ဒီး အဝဲကဘၣ်ယုၢ်တၢ်ဒိၣ်န့ၢ်ပှၤအဂၤဒံး. ဘၣ်ဆၣ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်န့ၣ် လံာ်စီဆှံန့ၣ်တပာ်ဝဲလၢလံာ်အပူၤလၢၤဘၣ်. တပာ်ဝဲလၢလံာ်ကဘျံးအဖီခိၣ်လၢပှၤကွဲးဃာ်အီၤ စးကျံးဃာ်အီၤလၢမဲာ်ထံအလိၤလၢၤဘၣ်. ပာ်ဝဲဒၣ်လၢအသးပူၤဒီးဒုးမူထီၣ်ဝဲ. အဃိတနံၤညါအံၤ ပအိၣ်မူလၢဟီၣ်ခိၣ် ပထံၣ်ဘၣ်ဝဲဒၣ် ထံကီၢ်တဘ့ၣ်ဘၣ်တဘ့ၣ်န့ၣ် အိၣ်ဒီးအတၢ်သိၣ်တၢ်သီဒီးအတၢ်ဘျၢသ့ၣ်တဖၣ်လီၤ. ဘၣ်ဆၣ်ထံကီၢ်တနီၤနီၤန့ၣ် အတၢ်သိၣ်တၢ်သီဒီးအတၢ်ဘျၢန့ၣ် မူဝဲလၢထံဖိကီၢ်ဖိအဂီၢ်. ဘၣ်ဆၣ်ထံကီၢ်တနီၤနီၤ ဒ်သိးပထံပကီၢ်ခဲအံၤန့ၣ် ကီၢ်ပယီၤခဲအံၤန့ၣ် တၢ်သိၣ်တၢ်သီန့ၣ် အိၣ်ကွဲးဃာ်ဒၣ်အသးလၢလံာ်ပူၤလီၤ. တမူလၢပဝဲသ့ၣ်ပထံဖိကီၢ်ဖိအပူၤဘၣ်အဃိန့ၣ် ပတမၤန့ၢ် လူ့အခွင့်အရေး တၢ်နီတမံၤဘၣ်. ပှၤမၤခံဂၤဘၣ် ပတမၤန့ၢ် လူ့အခွင့်အရေး ဘၣ်. ဘၣ်ဆၣ်ပှၤလၢအအိၣ်လၢထံကီၢ်အဒိၣ်အသွါသ့ၣ်တဖၣ်လၢအမၤန့ၢ်ဝဲဒၣ် တၢ်သိၣ်တၢ်သီလၢ ထံဖိကီၢ်ဖိအဂီၢ်လၢအမူလၢအပူၤသ့ၣ်တဖၣ်န့ၣ် အဝဲသ့ၣ်မၤန့ၢ်ဝဲဒၣ်အခွဲးအယာ်လၢလၢပှဲၤပှဲၤ. အဃိတနံၤညါအံၤ ပမ့မ့ၢ်ဒ်လၢပှၤမၤကွၢ်ကစၢ်ယ့ၣ်ၡူးခရံာ်အပတီၢ်ဒီး လံာ်စီဆှံ ပမ့ၢ်ပာ်ဒၣ်အီၤလၢလံာ်ပူၤ ပမ့ၢ်လိၣ်ဘၣ်အခါ ပထုးထီၣ်ဖးဒီးပ့ၤကီဟ့ၣ်နီၤပှၤညီ မ့ၢ်ဝဲပက့ၤပာ်က့ၤအီၤလၢလံာ်အပူၤအပတီၢ်န့ၣ် နတမၤန့ၢ်တၢ်ခွဲးတၢ်ယာ်လၢကစၢ်ယွၤကတဲာ်ကတီၤဃာ်န့ၢ်နၤဒံးဘၣ်. အခွင့်အရေး ဝဲန့ၣ်န့ၣ် ကရှုံးလၢနဂီၢ်လီၤ. ဘၣ်ဆၣ်ဒီးလံာ်စီဆှံအဝဲအံၤန့ၣ် တမ့ၢ်လၢလိၣ်ဘၣ်အခါ ပဟံးထီၣ်ဖးအီၤဒီးပ့ၤကီဟ့ၣ်နီၤဘၣ်. မ့မ့ၢ်တခီ ပဒုးကဲထီၣ်လၢပတၢ်အိၣ်မူတဒ့ဘၣ်တဒ့ တဆၢဘၣ်တဆၢ တနံၤဘၣ်တနံၤ ပှၤဒ်သိးအံၤသ့ၣ်တဖၣ်န့ၣ် ကမၤန့ၢ်ဝဲဒၣ်တၢ်ခွဲးတၢ်ယာ်လၢ ကစၢ်ယွၤကတဲာ်ကတီၤဃာ်န့ၢ်အီၤ လၢလၢပှဲၤပှဲၤလီၤ. အဃိဒီး ပမ့မ့ၢ်ပှၤလၢအမၤန့ၢ်ခရံာ်နီၢ်နီၢ်န့ၣ် မ်ပကပာ်သူၣ်ပာ်သးတနံၤညါအံၤ လံာ်စီဆှံတနံၤဘၣ်တနံၤလၢပဂီၢ် တဒ့ဖိတဒ့ဖိလၢပဂီၢ်လၢကစၢ်ယွၤကတဲာ်ကတီၤအံၤ ပကဒုးမူထီၣ်ဒီးပှၤအံၤတဃာ်ဖိန့ၣ် ကကွၢ်ပတၢ်အိၣ်မူဒီးကဖးဝဲ တမ့ၢ်လၢပဂ့ၤပဝါအဃိဘၣ်, တမ့ၢ်လၢပဘၣ်ဂုာ်ကျဲးစၢးမၤအဃိဘၣ်, မ့ၢ်ဒၣ်လၢပမ့ၢ်နာ် ပမ့ၢ်မၤန့ၢ်ကစၢ်ယ့ၣ်ၡူးခရံာ်သပှၢ်ကတၢၢ်အံၤ တၢ်ဒ်သိးအံၤသ့ၣ်တဖၣ်အံၤန့ၣ် ကကဲထီၣ်ဒၣ်အသးအတၢ်တၢ်ခီဖျိလၢယွၤအသးစီဆှံမၤစၢၤပှၤန့ၣ်လီၤ. အိၣ်ဒီးတနံၤညါအံၤ ပကဆိကမိၣ်က့ၤပတၢ်အိၣ်မူနီၤ, ပတမၤလၢာ်ပတၢ်အိၣ်မူကလီကလီလၢၤလၢသူၣ်ဂ့ၤသးကျိၤတဂ့ၤ, ပသုတမၤလၢာ်စ့ၢ်ကီးပတၢ်အိၣ်မူကလီကလီလၢနီၢ်ခိအတၢ်ကိၢ်တၢ်ဂီၤသ့ၣ်တဖၣ်တဂ့ၤ. အဂ့ၢ်ဒ်အံၤ, ကစၢ်ယွၤကတဲာ်ကတီၤဃာ်န့ၢ်ပှၤလံာ်စီဆှံတဘ့ၣ်အံၤ ဒီးပှၤမၤစၢၤတၢ်သးစီဆှံအံၤန့ၣ် မ်ပကသူအီၤလၢလၢပှဲၤပှဲၤ, ပကက့ၤပှံၢ်လီၤက့ၤပသး, မ့ၢ်ယမၤန့ၢ်လံခရံာ်ဧါ. အဃိန့ၣ် တၢ်တမံၤ ပမ့ၢ်မၤန့ၢ်ခရံာ်န့ၣ် ပကမ့ၢ်ပှၤလၢအအိၣ်လၢခရံာ်အပူၤဒီး ပကပူၤဖျဲးသပှၢ်ကတၢၢ်လီၤ. မၤအသးဒ်သိးတၢ်စံၣ်ညီၣ်ဒီးတၢ်အၢတၢ်သီသ့ၣ်တဖၣ်အံၤန့ၣ် ကဘၣ်ပှၤခၢမဆ့ၣ်လိၤလိၤ, ကဘၣ်ပှၤခၢမနၤလိၤလိၤလီၤ. ခၢမနၤပမံမ့ၢ်ပှၤကဟဲဒိတကျီၢ်ပဲတြီဒီး ပှၤကဟဲဖီၣ်ပှၤလိၤလိၤလီၤ. ဘၣ်ဆၣ် ပမ့မ့ၢ်ပှၤလၢအမၤန့ၢ်ခရံာ်ဒီးအိၣ်လၢခရံာ်အပူၤန့ၣ် စိတ်ချ စိတ်ချ တဘၣ်တၢ်နီတမံၤဘၣ်. အဝဲအံၤပမ့မ့ၢ်ပှၤလၢအစိတ်ချကစၢ်ယွၤ, ပမ့ၢ်ပှၤလၢအမၤန့ၢ်ကစၢ်ယွၤနီၤ. ခံမံၤတမံၤ ဒ်ပတဲတ့ၢ်အသိးလီၤ, ပမ့ၢ်ပှၤလၢအမၤနၢၤဟီၣ်ခိၣ်လံ. သၢမံၤတမံၤ ပမ့ၢ်ပှၤသ့ၣ်တဖၣ်လၢကစၢ်ယွၤအကလုၢ်ကထါအံၤ ပတပာ်အီၤလၢလံာ်စီဆှံပူၤလၢၤဘၣ်, မူဝဲလံ. ခဲကပမ့ၢ်ပာ်လၢလံာ်စီဆှံ ပက့ၤ ပသံ ပက့ၤလၢမူခိၣ်ဘီမုၢ် ပှၤထၢနုာ်လီၤမီၤန့ၢ်ပှၤ ပတနီၤနီၤအံၤထံၣ်ပှၤထၢနုာ်လီၤမီၤန့ၢ်လံာ်စီဆှံလၢလိပူၤန့ၣ် ဘၣ်ဆၣ်အိၣ်တ့ၢ်ဒၣ်လၢဟီၣ်ခိၣ်လီၤန့ၣ် မ့ၢ်ပက့ၤစိာ်တသ့န့ၣ်နီၤ. ပကက့ၤစိာ်လံာ်စီဆှံဝဲအံၤကသ့အဂီၢ်န့ၣ် ကိးနံၤဒဲးပကဘၣ်မူလၢအပူၤမး ပက့ၤစိာ်သ့လီၤ. တၢ်ကစံၣ်ညီၣ်ပှၤခဲလၢာ်လၢလံာ်စီဆှံဝဲအံၤလီၤ. အဃိသတးဒီး မ့ၢ်ပတၢ်အိၣ်မူတၢ်အကါဒိၣ်လီၤ. အဃိတနံၤညါအံၤ ယအဲၣ်ဒိးကျၢၤတံၢ်က့ၤ တၢ်ကတိၤလၢခံ လၢလံာ်ရိမ့ၤ ဆၢဒိၣ် 8 အဆၢဖိ 38 ဒီး 39 နီၤ. ရိမ့ၤဆၢဒိၣ် 8 အဆၢဖိ 38 ဒီး 39 န့ၣ်တဲဝဲဒၣ်, လံာ်ရိမ့ၤဆၢဒိၣ် 8 အဆၢဖိ 38, 39 တဲဝဲဒၣ်, အဂ့ၢ်ဒ်အံၤ, ယနာ်လၢတၢ်သံမ့ၢ်ဂ့ၤ, တၢ်မူမ့ၢ်ဂ့ၤ, ကလူးမ့ၢ်ဂ့ၤ, တၢ်အဒိၣ်အခိၣ်မ့ၢ်ဂ့ၤ, တၢ်အစိကမီၤမ့ၢ်ဂ့ၤ, တၢ်အိၣ်မ့ၢ်ဂ့ၤ, တၢ်လၢအတအိၣ်မ့ၢ်ဂ့ၤ, တၢ်လၢထးခီမ့ၢ်ဂ့ၤ, တၢ်လၢလာ်ခီမ့ၢ်ဂ့ၤ, တၢ်ဘၣ်တ့အဂုၤအဂၤမ့ၢ်ဂ့ၤ, မၤလီၤဖးပှၤဒီးယွၤအတၢ်အဲၣ်တၢ်ကွံလၢအအိၣ်လၢပကစၢ်ယ့ၣ်ၡူးခရံာ်အပူၤ တသ့ဘၣ်, တသ့ဘၣ်. အဃိတနံၤညါအံၤ ပမ့မ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်န့ၣ်, တၢ်ကွၢ်ဆၢၣ်မဲာ်လၢပကကွၢ်ဆၢၣ်မဲာ်အီၤဒ်လဲၣ်ကဒိၣ်ထဲလဲၣ်, မၤလီၤဖးပှၤဒီးပတၢ်အဲၣ်ကစၢ်ယ့ၣ်ၡူးခရံာ် တသ့လ့ၤတက့ၢ်ဘၣ်. မ့ၢ်စီၤပီလူးအနီၢ်ကစၢ်ဒၣ်ဝဲကတိၤဝဲလၢပဂီၢ်အဃိဒီး, တၢ်ဝဲအံၤပကဘၣ်ဒုးမူအီၤလၢပတၢ်အိၣ်မူ. ပမ့မ့ၢ်ပှၤလၢအမၤန့ၢ်ခရံာ်န့ၣ် တနံၤညါအံၤလံာ်စီဆှံတဆၢအံၤ မ်ပကဒုးမူအီၤ, တနံၤညါအံၤတၢ်အဂၤပဒုးမူအီၤမူတသ့န့ၣ်, တနံၤညါအံၤတၢ်တဆၢအံၤ မ်ပကဒုးကဲထီၣ်လၢပတၢ်အိၣ်မူအစိၤစိၤဃၣ်ဃၣ်. တၢ်ကီတၢ်ခဲဒီးတၢ်ကွၢ်ဆၢၣ်မဲာ်ကဟဲထဲလဲၣ်, မၤလီၤဖးယၤဒီးယတၢ်အဲၣ်ကစၢ်ယ့ၣ်ၡူးခရံာ်လၢယမၤန့ၢ်ဃာ်အီၤ တသ့လ့ၤတက့ၢ်ဘၣ်. ဖိတနီၤနီၤအဲၣ်လီၤအသး, သူၣ်ဘီၣ်သးစၢ်တနီၤနီၤအဲၣ်လီၤအသးတုၤဒၣ်လဲာ် မိၢ်ပၢ်ခံခီယာ်ဘး, မၤလီၤဖးအီၤလၢကျဲဒ်လဲၣ်ဒ်လဲၣ်ဘၣ်ဆၣ်, မၤလီၤဖးအီၤတန့ၢ်ဘၣ်. မ့ၢ်ဘၣ်သံကသံဒၣ်ဝဲ ပကဟံးလီၤတၢ်ပသးတၢ်အန့ၣ်လီၤအသိးန့ၣ်, တနံၤညါအံၤကစၢ်ယ့ၣ်ၡူးခရံာ်လိၣ်ဘၣ်ဝဲဒၣ် ပကဆၢထၢၣ်ဒူဒူလၢအအိၣ်ဒ်သိး တၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်မ့ၢ်ဂ့ၤ, မ်ပကစံးတၢ်ကတိၤတဘီလၢ မၤလီၤဖးပှၤဒီးကစၢ်ယ့ၣ်ၡူးခရံာ်အတၢ်အဲၣ်တသ့လ့ၤတက့ၢ်ဒီး, မ်ပကမ့ၢ်ပှၤလၢအမၤန့ၢ်ကစၢ်ယ့ၣ်ၡူးခရံာ်နီၢ်နီၢ်တက့ၢ်. တၢ်ဘျုး, ယွၤကဆိၣ်ဂ့ၤကလုၢ်ကထါဒီးယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပတံၤသရၣ်တၢ်မုၢ်တံၤဒိၣ်နီၢ်မး လၢတနံၤညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. ဒီးအခဲအံၤ ပကလဲၤဆူတၢ်ထုကဖၣ်အဆၢကတီၢ်လီၤ. ဒီးတနံၤညါအံၤ ပစံးဘျုးကစၢ်ယွၤလီၤ. လါမၢ်ၡးအသီ 30 လၢ 2023 အိၣ်တ့ၢ်ဒၣ်ထဲ ခါမစ့ၣ်တသီမ့ၢ်ဝံၤန့ၣ်ဒီး ပကခီဂီၤဆူလါအ့ဖြ့ၣ် အဃိဒီးပစံးဘျုးကစၢ်ယွၤလီၤ. ကစၢ်ဆှၢခီဖျိပှၤ တုၤလၢဆၢကတီၢ်နၣ်ရံၣ်ခဲအံၤ ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤ, ပစံးဘျုးကစၢ်ယွၤလီၤ. ဒီးဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ, ပှၤလၢအချုးန့ၢ်နံၤသးခုသ့ၣ်တဖၣ် လၢတနံၤညါအံၤ, ဒီးလီၤဆီဒၣ်တၢ် ပနီၢ်ဟဲမုၣ် လၢအမဲရကၤအဝဲစ့ၢ်ကီး ချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤ ပဆၢဂ့ၤဆၢဝါဘၣ်အီၤ, ဒီးပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤအဂၤကိးဂၤဒဲး, ဒီးလၢပှၤလၢအချုးန့ၢ်နံၣ်သးခုကိးဒံနီၢ်ဂၤဒဲးစ့ၢ်ကီး, ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ, ပအိၣ်စ့ၢ်ကီးဒီးတဟါညါအံၤ လၢတၢ်မၤလိကစၢ်အကလုၢ်ကထါ လၢဟါခီ 4 နၣ်ရံၣ်အဆၢကတီၢ် ပကွဲမုာ်ဘၣ် ဒီပုၢ်ဝဲၢ်မိၢ်ပၢ်ယွၤပှၤမုၣ်ကိးဂၤဒဲး လၢဘူၣ်သကိးဘါသကိးတၢ် လၢ Zoom မ့ၢ်ဂ့ၤ, လၢ Facebook, YouTube မ့ၢ်ဂ့ၤ, လၢသရိာ်စိမိၤပူၤကိးဂၤဒဲးစ့ၢ်ကီးန့ၣ်လီၤ. ဒီး မုၢ်ဃုနံၤ ခဲကပအိၣ်စ့ၢ်ကီးဒီး ပပုၢ်ဒ့မုၣ် ခူမုၣ်ဖီ အတၢ်ဖျီအဃိန့ၣ်ဒီး ပဒိးအးလီၤဆိစ့ၢ်ကီး တၢ်အဲၣ်တၢ်ကျဲၤခဲလၢာ် လၢကစၢ်အစုပူၤ လၢကစၢ်ကသူၣ်ကျဲၤတၢ်စ့ၢ်ကီးန့ၣ်လီၤ. ခဲအံၤဒီး ပကရူၢ်သကိး motto လၢမ့ၢ်ဝဲဒၣ် ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, မ့ၢ်ဝံၤဒီး ပကသးဝံၣ်တၢ်ထုကဖၣ် တၢ်သးဝံၣ်တဆၢ ထဲနီၣ်ဂံၢ် 1 တဆၢမ့ၢ်ဝံၤဒီး ပသးဒိၣ်နီၢ်ကစၢ်ဒၣ်ဝဲကဘါထုကဖၣ်တၢ်, ဒီးတၢ်ထုကဖၣ်မ့ၢ်ဝံၤန့ၣ် ပကရူၢ်ဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်က့ၤလၢ စူၢ်နာ်ပသးခူကျ့ထီၣ်မဲာ်, မ့ၢ်ဝံၤဒီးသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဘါထုကဖၣ်လၢတၢ်သးတဖျၢၣ်ဃီဃုာ်ဒီးပကစၢ်ခရံာ်သးဘိ. အဘၣ်ပၢ်ဧၢ, ပစံးဘျုး စံးဘျုး စံးဘျုးနၤဒိၣ်မးန့ၣ်လီၤ. တနံၤညါအံၤ နဟ့ၣ်ပှၤ တၢ်ဆိၣ်ဂ့ၤ အဒိၣ်န့ၢ်အန့ၣ် နဟ့ၣ်ပှၤတၢ်ဆိၣ်ဂ့ၤအကစၢ်လၢအမ့ၢ်ကစၢ်ခရံာ် ဒီးတနံၤညါအံၤ တၢ်အဂုၤအဂၤန့ၣ် ဒ်ကွံာ်ဖျိးကွံာ်သ့ဝဲဒၣ်လီၤ. မ့မ့ၢ်ပကစၢ်အတၢ်ဟ့ၣ်လၢအမ့ၢ်ခရံာ်အံၤ မတၤမးမၤလီၤဖးပှၤဒီးအီၤတသ့ဘၣ်. မ့တမ့ၢ်လၢပဝဲသ့ၣ်တဖၣ် ပအိၣ်လီၤဖးဒ်ဒ့ တအိၣ်စဲဘူးသးအသိးန့ၣ် ပဝဲသ့ၣ်တဖၣ် မတၤမးမၤလီၤဖးပှၤတသ့ဘၣ်. အဃိယွၤပကစၢ်ဧၢ, တနံၤညါအံၤ မ်ကစၢ်မံၤဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ် ဒ်မူခိၣ်ကလူးဒီးစ့ရၤဖးသ့ၣ်တဖၣ် ဟ့ၣ်ဝဲဒၣ်တၢ်လၤကပီၤတၢ်ယူးယီၣ်အသိးန့ၣ် တနံၤညါအံၤ ပဝဲသ့ၣ်တဖၣ်တမ့ၢ်တၢ်နီတမံၤဘၣ်. ဘၣ်ဆၣ်ကစၢ်ဧၢ, ပဒိးန့ၢ်တၢ်အခွဲး လၢပကထိၣ်ကစှၤလီၤဘၣ်ပသးလၢကစၢ်ယွၤအမဲာ်ညါ တမ့ၢ်လၢပဂ့ၢ်ပဝါအဃိဘၣ်. ပဟဲထီၣ်လၢကစၢ်ယွၤအမဲာ်ညါလၢတၢ်အါမံၤလီၤ. တနီၤနီၤကအိၣ်ဒီးဒ့ၣ်ကိၣ်ကမၣ်ဂီၤ, တနီၤကအိၣ်ဒီးတၢ်ဆူးတၢ်ဆါ, တနီၤကအိၣ်ဒီးဟံၣ်ဖိဃီဖိတၢ်ကီတၢ်ခဲ, တနီၤကအိၣ်ဒီးတၢ်ကီတၢ်ခဲဒၣ်ဝဲစုာ်စုာ်လီၤ. ဒီးနကလုၢ်ကထါစ့ၢ်ကီးသိၣ်လိပှၤလီၤ. ဖဲသုတၢ်ထူးတၢ်တီၤအိၣ်အလီၢ်န့ၣ် သုသးကအိၣ်ဖဲန့ၣ်လီၤမ့ၢ်လီၤ ကစၢ်ဧၢ. တုၤပဟဲထီၣ်လၢကစၢ်ယွၤအမဲာ်ညါ ပသးအိၣ်က့ၤလၢ တၢ်လၢပသးစၢၢ်ဆၢန့ၣ် ကစၢ်ယွၤကတိၤတၢ်ဒၣ်လဲာ် လဲၤပူၤကွံာ်ပှၤဒ်ထံလဲၤပူၤကွံာ်လၢၢ်တဘျီဘၣ်တဘျီလံအဃိ တနံၤအံၤကစၢ်ဧၢ သုတမ့ၢ်ဒ်န့ၣ်တဂ့ၤ. ပမၤလၢာ်ပတၢ်ဆၢကတီၢ်လၢပနီၢ်ကစၢ်အဂီၢ်အါလံ, ပမၤလၢာ်တၢ်ဆၢကတီၢ်လၢတၢ်ကလီကလီအါလံအဃိ တနံၤအံၤကစၢ်ဧၢ တနံၤအံၤ တၢ်ဟးထီၣ်လၢသရိာ်စိမိၤပူၤ ကမ့ၢ်တၢ်ဟးထီၣ်ဒီးခရံာ်, ပှၤကွၢ်ပှၤ ပှၤသုတထံၣ်လၢၤပနီၢ်ကစၢ် ပှၤကထံၣ်ဝဲဒၣ်ကစၢ်ခရံာ်, ဒီးဒိၣ်ကတၢၢ်ကစၢ်သးဘိယွၤဧၢ, တနံၤညါအံၤ ပကမ့ၢ်ဖိသ့ၣ်တဖၣ် လၢမၤန့ၢ်ကစၢ်လီၤတံၢ်လီၤဆဲး ဝံၤမးကစၢ်သးဘိ တနံၤညါအံၤတၢ်လၢပအိၣ်ဒီးတၢ်မၤကွၢ်သ့ၣ်တဖၣ်ခဲလၢာ်န့ၣ် ကမ့ၢ်လၢယွၤအလၤကပီၤအဂီၢ်လီၤ. န့ၣ်ကစၢ်သးဘိ တနံၤညါအံၤ နကလုၢ်ကထါသိၣ်လိပှၤ နကဆိၣ်ဘၣ်ကိၣ်တၢ် မုၢ်တနံၤလၢဟ့ၣ်ခီဟ့ၣ်နီၤကစၢ်ကလုၢ်ကထါ နကဆိၣ်ဂ့ၤအီၤ နကဆိၣ်ဂ့ၤအီၤလၢတၢ်သးခုကစီၣ်လၢတၢ်စံးကတိၤရၤလီၤကစၢ်ကလုၢ်ကထါမ့ၢ်ဂ့ၤ ဆိဒီးဃုာ် ဟံၣ်ဖိဃီဖိလၢဘၣ်ထွဲဒီးအဝဲကိးဂၤဒဲး နကဆိၣ်ဂ့ၤအီၤတကးဒံးဘၣ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနံၤညါယွၤအပှၤဂီၢ်မုၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါဒီးစးထီၣ်မုၢ်နံၤဒီးကစၢ်ယွၤဒီးဒိးပၢဒိးဆှၢသးလၢကစၢ်ကိးဂၤဒဲးန့ၣ်တက့ၢ်. ကစၢ်ဧၢ, ပစံးဘျုးက့ၤနၤလီၤ ဖိမုၣ်လၢအမ့ၢ်ဝါဂ့ၤဖိဘါထုကဖၣ်လၢအဂီၢ်လီၤ. အိၣ်ဒီးတၢ်ကိၢ်တၢ်ဂီၤလီၤ. ခီဖျိလၢယူၢ်လီၤဘၣ်ဒၣ်ကွံာ်စ့အဃိန့ၣ် ဒီးကသံၣ်သရၣ်တဲသၢသီလီၤ. မ့ၢ်တန့ၢ်ဘၣ်ကွဲးလီၤ. ဘၣ်ဆၣ်ကစၢ်ဧၢ, တချုးလၢသၢသီဒၣ်လဲာ် ကစၢ်စံးဆၢပတၢ်ထုကဖၣ်ဒီးအဝဲဒၣ် လီၤလံအဃိ ကစၢ်သးဘိယွၤ ပစံးဘျုးကစၢ်ယွၤဒိၣ်မးန့ၣ်လီၤ. တကးဒံးဘၣ် တနံၤအံၤပစံးဘျုးက့ၤကစၢ်ဒိၣ်မး လၢကစၢ်ဒုးဖုးသ့ၣ်နီၣ်ကဒီးပှၤ ပဝဲသ့ၣ်တဖၣ်အံၤ မ့တမ့ၢ်လၢကစၢ်ယွၤပာ်မူပှၤ ပတမူဘၣ်, တမ့ၢ်ပမူလၢကသံၣ်ကသီဒီး ပမူလၢတၢ်မ့ၢ်တၢ်အဃိဘၣ်, ခဲလၢာ်ဒီးအဃိပမူစ့ၢ်ကီးတမ့ၢ်ဘၣ်, မ့ၢ်ဒၣ်ကစၢ်ပာ်မူပှၤအဃိ ကစၢ်ဧၢ, တၢ်ဘျုးဒိၣ်မးလီၤ. တနံၤအံၤနပာ်မူပှၤလံအဃိ ပအးလီၤတၢ်ခဲလၢာ်ဆူနၤလၢတၢ်ခဲလၢာ်ကမ့ၢ်ယွၤအလၤကပီၤမၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်တနီၤလဲၤခီဖျိဘၣ်ဒီး တနံၤညါအံၤဂ့ၤဂ့ၤဘၣ်ဘၣ်လံဒီး စံးဘျုးက့ၤယွၤလၢတနၤညါအံၤ ကစၢ်သးဘိယွၤနကဆိၣ်ဂ့ၤဝဲသ့ၣ်ကိးဂၤဒဲး, ဒီးနကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပအိၣ်ဒီးကစၢ်ဖိမုၣ်ခွါလၢချုးန့ၣ် နံၤအိၣ်ဖျဲၣ်ဆၢက့ၤသ့ၣ်တဖၣ် ကျါပဒီပုၢ်ဝဲၢ်မုၣ်ဟဲခုၣ်ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ နကဆိၣ်ဂ့ၤအီၤလၢချုးန့ၣ် နံၤအိၣ်ဖျဲၣ်ဆၢက့ၤသးခု, ဒီးဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပဒီပုၢ်ဝဲၢ်လၢအိၣ်ဖျဲၣ်လၢ March ပှၤကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤ, ပှဲၤပှဲၤဘါအိၣ်ဆူၣ်ချ့ ပှဲၤဒီးတၢ်သးခုလၢပှၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိ လၢချုးန့ၣ်တၢ်တ့တၢ်ဖျီ တၢ်စံးဘျုးစံးဖှိၣ်သ့ၣ်တဖၣ် ကစၢ်ဆိၣ်ဂ့ၤအဝဲသ့ၣ်တဖၣ် ဒီးဆီၣ်တၢ်သရၣ်ဒိၣ်စၢ်မူ အဝဲတလါညါချုးန့ၣ်တၢ်တ့တၢ်ဖျီ တၢ်စံးဘျုးနံၣ် 30 တကးဒံးဘၣ် သရၣ်ဒိၣ်ဟူဆၢ ချုးန့ၣ်တၢ်တ့တၢ်ဖျီနံၣ် 15 ဒ်န့ၣ်အသိး သရၣ်မုၣ်ဆၢကုၢ် ချုးန့ၣ်တၢ်တ့တၢ်ဖျီနံၣ် 10 ဒီးတကးဒံးဘၣ် ယွၤပကစၢ်ဧၢ, ပဒီပုၢ်ဝဲၢ်လၢချုးန့ၣ်တၢ်တ့တၢ်ဖျီသ့ၣ်တဖၣ်ကိးဒ်နီၢ်ဂၤဒဲး ပသးခုဆၢဂ့ၤဆၢဝါဘၣ်လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိဒီး ကစၢ်ယွၤနပာ်ဖှိၣ်အီၤဒီးနဆှၢအီၤအဃိန့ၣ်လီၤ. တကးဒံးဘၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသရိာ်စိမိပူၤမ့ၢ်ဂ့ၤ, လၢတနီၤလၢ line connection မ့ၢ်ဂ့ၤ, တနီၤလၢ Zoom meeting အပူၤသ့ၣ်တဖၣ်မ့ၢ်ဂ့ၤ, ခဲလၢာ်ခဲဆ့ဒီး ပအိၣ်ဒီးဒူၣ်ဖိထၢဖိသ့ၣ်တဖၣ်လီၤ. ကစၢ်သးဘိယွၤဧၢ, အဆိကတၢၢ် ပဆၢဂ့ၤဘၣ်ဒူၣ်ဖိထၢဖိသ့ၣ်တဖၣ်, ထံၣ်ဘၣ်ခိၣ်တူဒီမါဝၤခံဂၤလၢာ် ကစၢ်သးဘိယွၤဧၢ, မ့ၢ်ပှၤသ့ၣ်တဖၣ်လၢမိၣ်သးစၢ်ပာ်သးစၢ်လီၤဘၣ်ဆၣ်, မ့ၢ်ပှၤသ့ၣ်တဖၣ်လၢအိၣ်လၢကစၢ်မဲာ်ညါထီဘိတထံၣ်ဃီ နကဆိၣ်ဂ့ၤတၢ်ဖံးတၢ်မၤလၢစုထံၣ်န့ၢ်ဝဲတကးဒံးဘၣ် တံဒီ နကဆိၣ်ဂ့ၤအီၤတကးဒံးဘၣ် ကစၢ်နကဆိၣ်ဂ့ၤဘၣ်မိၢ်သးပှၢ်ပထံၣ်အဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ်စ့ၢ်တံဒီဟံၣ်ဖိဃီဖိကိးဂၤဒဲးဒီး ဒိၣ်ကတၢၢ်မိၢ်သးပှၢ်ဟံၣ်ခိၣ်ဆူၣ်ချ့ ဆိၣ်ဂ့ၤမံဝၤပိာ်မုၣ်စ့ၢ်ကီးန့ၣ်တက့ၢ်. ဖံပှဲၤဖီပထံၣ်ဘၣ်ဒူၣ်ဖိထၢဖိတဒူၣ်အံၤ ကစၢ်သးဘိမ့ၢ်ဒူၣ်ဖိထၢဖိလၢအိၣ်လၢကစၢ်မဲာ်ညါထီဘိတထံၣ်ဃီ, ဒီးကစၢ်သးဘိတမ့ၢ်ထဲတဂၤဘၣ် ဒီတဒူၣ်ဒီတဒူၣ်ဖိထၢဖိလီၤ. အဃိကစၢ်သးဘိနကဆိၣ်ဂ့ၤဘၣ်အီၤ, ဖံကစၢ်သးဘိယွၤခိၣ်ဆူၣ်ချ့ ခိၣ်လၢဆှီတၢ်ဆူးတၢ်ဆါအိၣ်ဒံးတဆံးတက့ၢ်လီၤ. ဘၣ်ဆၣ်ကစၢ်ဧၢ, ပသ့ၣ်ညါလၢကစၢ်လၢပဘါအီၤဒိၣ်န့ၢ်ဒံးက့ၤ တၢ်ဆူးတၢ်ဆါလၢမၤတံာ်တာ်ဘၣ်ခဲလၢာ်ခဲဆ့ဒီးတၢ်ကွၢ်ဆၢၣ်မဲာ်လၢကဟဲဒံးသ့ၣ်တဖၣ်အဃိလီၤ. ဆိၣ်ဂ့ၤမၤစၢၤဘၣ် ဖံပှဲၤဖီဒီးဟံၣ်ဖိဃီဖိဒီးတကး ဖိခွါ Bradley ဘါထုကဖၣ်လၢအဂီၢ်လီၤ. မုၢ်တနံၤဟးထီၣ်က့ၤလီၤက့ၤကသ့ကစၢ်ဧၢ, ပနာ်သပှၢ်ကတၢၢ်တၢ်ခဲလၢာ်မ့ၢ်ဒၣ်လၢကစၢ်အလၤကပီၤအဃိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ညါမုၢ်လၢထူမုၢ်ဒီးဒူၣ်ဖိထၢဖိထံၣ်ဘၣ်စ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ခိၣ်ဆူၣ်ချ့ပှဲၤပှဲၤဘၣ် ဘၣ်ဘျုးဘၣ်ဆိၣ်လၢနၤလဲၤဃုာ်တၢ်ဒီးအီၤစ့ၢ်ကီးန့ၣ်တက့ၢ်. ပထံၣ်ဘၣ်ညါ ကစၢ်သးဘိယွၤဧၢ, ဖုပံပီဒီး ဖုပီဒီးဖံဟ့ၣ်စံဒူၣ်ဖိထၢဖိသ့ၣ်တဖၣ်လီၤ. ဘါထုကဖၣ် ကစၢ်သးဘိယွၤ နကဆိၣ်ဂ့ၤဘၣ်ဖုဒီးဖံခံဂၤခိၣ်ဆူၣ်ချ့, ထံၣ်ဘၣ်လၢကစၢ်မဲာ်ညါကိးမုၢ်ဂီၤ နကဆိၣ်ဂ့ၤ နကလဲၤဃုာ်တၢ်ဘၣ်ဘျုးဘၣ်ဆိၣ်လၢနၤသပှၢ်ပှၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံသီထူဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ, တကးဒံးဘၣ်ဖံလၢာ်ထူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢသးပှၢ်ဆၢကတီၢ်ဒၣ်လဲာ် ကဘၣ်ဘျုးဘၣ်ဆိၣ်လၢနၤလဲၤဃုာ်တၢ်ဒီးအီၤ ဆိၣ်ဂ့ၤညါစၢ်တဖီအမိၢ် ကဘၣ်ဘျုးဘၣ်ဆိၣ်လၢနၤလၢသးပှၢ်ဆၢကတီၢ်အိၣ်ဒီးတၢ်သးအံၣ်တၢ်ဆူးတၢ်ဆါဒၣ်လဲာ် ကစၢ်နဆိၣ်ဂ့ၤအီၤလီၤ. အဃိကစၢ်သးဘိတၢ်ဘျုးဒိၣ်မးလီၤ. ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဒ် ညါ မးနူဘၣ်ကိၢ်သးဒီးပှၤလီၤ. နကဆိၣ်ဂ့ၤဘၣ်မုၢ်ဝၤပိာ်ခွါ မုၢ်ဝၤပိာ်မုၣ်တကးဒံးဘၣ် ဆိၣ်ဂ့ၤအဝဲစ့ၢ်ကီးအိၣ်ဃုာ်သး နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်ဖံဘဲ ဘါထုကဖၣ်လၢအဂီၢ်လီၤ. တမ့ၢ်ဟးသ့လဲၤသ့ဘၣ် အိၣ်လၢကတဲာ်ခိၣ်လီၤ. မဲာ်ချံစ့ၢ်ကီးတထံၣ်တၢ်ဘၣ်ဆၣ်ဖိသ့ၣ်တဖၣ်အံၤ တၢ်ထွဲကွၢ်ထွဲအဃိ ပထံၣ်ဘၣ်ဖံမ့ၢ်ပှၤတဂၤလၢသူၣ်သးဆၢတၢ်ထီဘိတဘိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤတကးဒံးဘၣ် ယွၤပကစၢ် ပထံၣ်အါထံၣ်နီၢ်လုၢ် ဘါသကိးတၢ်ဒီးပှၤကိးမုၢ် နဆိၣ်ဂ့ၤဘၣ်စ့ၢ်ကီးဒ်ဖံဒု 90 ဘျဲၣ်လံ ကစၢ်မ့ၢ်မိၢ်တဂၤလၢထီဘိ ပှၤလၢအဲၣ်နၤပျံၤနၤအသိး နကဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤမၤစၢၤလၢသးပှၢ်ဆၢကတီၢ်ခိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤဃုာ်ဒီး အါထံၣ် ဒီးတကးဒံးဘၣ် ဆိၣ်ဒီးဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ကစၢ်ဟ့ၣ်သါအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပထံၣ်ဘၣ်ဖု Reverend စီၤဘီကိးမုၢ်အီၤလီၤ. ကစၢ်သးလၢတၢ်ဘူၣ်တၢ်ဘါလီၤဆိၣ်ဂ့ၤအီၤ ဒီးဒိၣ်တကဲးလၢဘီမုၢ်တၢ်သးခုကစီၣ်တၢ်ဘူၣ်တၢ်ဘါဒ်ကစၢ်ဆိးကါတ့ၢ်လံအသိး ကဘၣ်ဆိၣ်လၢနၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အဖုသရၣ်ဒိၣ်ဆိဘါထုကဖၣ်လၢအဂီၢ်လီၤ. အဝဲဒုးအိၣ်ဒီးတၢ်ဖံးတၢ်မၤအါမးလီၤ. ကစၢ်နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ နကလဲၤဃုာ်တၢ်ဒီးအီၤလၢဘီမုၢ်တၢ်သးခုကစီၣ်တၢ်ဘူၣ်တၢ်ဘါ ကလ့ၤတၢ်ဂံၢ်စၢ်ဘါစၢ်လၢအဘၣ်တံာ်တာ်လၢပှၤနီၢ်စီၤအဖိယ့ၣ်ၡူးခရံာ် ကစၢ်ကမၤဘျါက့ၤပျိၢ်ဆါသ့ၣ်တဖၣ်ခဲလၢာ်ခဲဆ့ ဒီးတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် မၤထူၣ်ဖီဒိၣ်အပၢ်ဘါထုကဖၣ်လၢအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်လၢနး ကလံၤထီၣ်အံၤဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဒီးမၤစၢၤဘၣ်အီၤ ယွၤတၢ်ဂံၢ်တၢ်ဘါတကးဒံးဘၣ် မၤပူလ့ပၢ်စ့ၢ်ကီး နးကလံၤထီၣ်ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤန့ၣ်တက့ၢ်. ပိာ်တ့ၢ်တ့ၢ်ဖုဖံသ့ၣ်တဖၣ် အိၣ်ထဲ 80 ဘျဲၣ်လီၤ. ကစၢ်သးဘိယွၤဧၢ နးကလံၤထီၣ်ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဖံဆါဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးကစၢ် 90 ဘျဲၣ်လံဘၣ်ဆၣ် တုၤဘၣ်အိၣ်ဆူၣ်ချ့ဘၣ်ဆၣ် ကဟ့ၣ်ဒံးဘၣ်ကွၢ်ဆၢၣ်မဲာ်ဒီးနးကလံၤထီၣ် နကတိၤတၢ်ဒီးနၢ်ဟူတရှဲလၢၤဘၣ်အဃိ ဘါထုကဖၣ်လၢအဖံအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနးစ့ၢ်ကီးန့ၣ်တက့ၢ်. ကစၢ်ဧၢ ဖံဖံထူဂ့ၤ ပထံၣ်ဘၣ်ကိးမုၢ်လၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအဖံအိၣ် 86 နံၣ်လံ နကဆိၣ်ဂ့ၤမၤစၢၤဘၣ်အသးပှၢ်လံ ဒီးအိၣ်စ့ၢ်ကီးလၢထံဂၤကီၢ်ဂၤလီၤ. ဘၣ်ဆၣ်ကစၢ်သးဘိယွၤဧၢ အဝဲဒၣ်အိၣ်ဒီးတၢ်ဘၣ်ယိၣ်ဘၣ်ဘၣ်လၢဖိလံၤသ့ၣ်တဖၣ်လၢဘၣ်ဃ့ၢ်မှံဟးဖျိး အဃိကစၢ်သးဘိဆိၣ်ဂ့ၤဆိၣ်ဝါဘၣ် ဖံထူဂ့ၤ ဘၣ်ဘျုးဘၣ်ဆိၣ်လၢနၤ နကဟ့ၣ်အီၤတၢ်ဂံၢ်တၢ်ဘါဒီးဃုာ်ဒီးဖိလံၤသ့ၣ်တဖၣ်လၢဘၣ်ဃ့ၢ်မှံဟးဖျိးလၢတၢ်ဒုးတၢ်ယၤအဆၢကတီၢ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဘါထုကဖၣ်ဖုတၢ်အိၣ်ဖှိၣ်သရၣ်ဒိၣ်တၢ်ယုၢ်အဂီၢ်လီၤ. ကစၢ်သးဘိယွၤဧၢ အပူၤကွံာ်တသီခံသီအဝဲဘၣ်သရီတၢ်သွံၣ်လီၤ. ဘၣ်ဆၣ်ကစၢ်ခ့ကစၢ်သရီတၢ်သွံၣ်ဒီးအိၣ်ဆူၣ်ချ့အဃိတၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်အဖုကစၢ်သးမ့ၢ်ပှၤတဂၤလၢဟ့ၣ်လီၤတ့ၢ်သးဒီးမၤတၢ်အဂ့ၤကတၢၢ် ခ့ကစၢ်သးလၢတၢ်ဂံၢ်တၢ်ဘါအဃိ မၤမ့ၢ်တကဲဘၣ်ဆၣ်လၢတၢ်ထုကဖၣ်မၤသကိးတၢ်ဒ်ဒီးပှၤအဃိ ဘါထုကဖၣ်ဆိၣ်ဂ့ၤဘၣ်အဖုဒ်န့ၣ်အသိး ဆိၣ်ဂ့ၤဘၣ်ဖုဖိကစၢ်ပၢ် ဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ အဝဲဂီၤကလံၤတၢ်ဆူးတၢ်ဆါမၤတံာ်တာ်တဆံးတက့ၢ် ဘါထုကဖၣ်လၢကစၢ်ကမၤဘျါက့ၤ စံးတ့ၢ်တၢ်ဆူးတၢ်ဆါလၢအိၣ်ဒီးစ့ၢ်ကီး ကစၢ်ကမၤဘျါက့ၤခဲလၢာ်ခဲဆ့အီၤ မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢဖံမ့ၢ်ရံလၢမ့ၢ်ပတံၤသရၣ်စီၤဝါမါအဂီၢ်မ့ၢ်ဂ့ၤ အၣ်ထ့မူမူ ကစၢ်ဘျုးဖှိၣ်လီၤ. နဆိၣ်ဂ့ၤအီၤဆိၣ်ဂ့ၤ အၣ်ထ့မ့ၢ်ရံကိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ်အညါသရၣ်မုၣ်အ့ဆိၣ် ပထံၣ်ဘါသကိးတၢ်ဒီးပှၤကိးမုၢ်လီၤ. စံးဆၢသူၣ်ဆၢတၢ်ဆူးတၢ်ဆါလၢမၤတံာ်တာ် ကစၢ်ကမၤဘျါက့ၤအီၤဒီးတကးဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢသးပှၢ်ဆၢကတီၢ် ကစၢ်သးဘိနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အညါဟူမုၢ်ပထံၣ်ဘၣ်ကိးမုၢ်လၢတၢ်အိၣ်လၢကစၢ်အမဲာ်ညါ နကဆိၣ်ဂ့ၤအီၤဆိၣ်ဂ့ၤဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိညါအထံကီၢ်မိၢ်လီၤ. အိၣ်လၢကစၢ်ခီၣ်ထံးမဲာ်ညါ ပဆၢဂ့ၤအီၤ လၢတၢ်ထုကဖၣ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါတၢ်ဂ့ၢ် မ့ၢ်မိၢ်တဂၤလၢအိၣ်ဒီးတၢ်လဲၤခီဖျိအါမးလီၤ. ဘၣ်ဆၣ်ကစၢ်နဆိၣ်ဂ့ၤအီၤ ဒီးအဝဲမ့ၢ်ပှၤလၢဆီလီၤသးလၢကစၢ်အပူၤ အဃိကစၢ်သးပထံၣ်လဲၤခီဖျိသ့လဲၤခီဖျိန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ညါစၢဖီမိၢ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်ထံခ့ၣ်ထံးပၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကမ္ဘာမိၢ်ပှၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်သရၣ်မုၣ်ထံမူအမိၢ်သးပှၢ် ဆိၣ်ဂ့ၤဘၣ်ဖါတၢ်အူအဖု ဒ်န့ၣ်အသိး မ့ၢ်တၢ်ဂ့ၤအဖု ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်ထံမူအမိၢ်လၢသးပှၢ်ဆၢကတီၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ဝ့ၢ်စၢအဖုအဂီၢ်လီၤ. သးပှၢ်လံနကဆိၣ်ဂ့ၤအီၤ ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢဖံပျဲစ့မိၢ်အဂီၢ်မ့ၢ်ဂ့ၤ အဝဲအိၣ် 81 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဒ်န့ၣ်အသိး ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢဖံဖဲထူအဂီၢ်လီၤ. နဘျုးနဖှိၣ်အဃိ 82 နံၣ်လံ ဘၣ်ဆၣ်ကွၢ်အလံၤကဲဒ်မ့ၢ်တၢ်ဆိၣ်ဂ့ၤဖးဒိၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဖုစီၤရ့ၣ် ဘါထုကဖၣ်လၢအဝဲဒၣ်ပသိၣ်ပူၤထံအအိၣ်လီၤ. ဘါထုကဖၣ်လၢကစၢ်ဧၢ နကတဲာ်ကတီၤတၢ်ဆိၣ်ဂ့ၤဒီးကစၢ်ဧၢ တၢ်ဆၢကတီၢ်ဘၣ်ဒီးကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်. ဆိၣ်ဂ့ၤဘၣ်စ့ၢ်ကီးဒ် ဖံအ့ဘြံမိၢ် ဘါထုကဖၣ်လၢအဖံအဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါခီဖျိသး 86 နံၣ်လံ နကဆိၣ်ဂ့ၤအီၤ တကးဒံးဘၣ် နကလဲၤဃုာ်တၢ်ဒီးအီၤ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢသးပှၢ်ဆၢကတီၢ် ပျိၢ်ဆါတၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ တကးဒံးဘၣ် ဆိၣ်ဂ့ၤအဖုသးတဘီပၢ် ဘါထုကဖၣ်လီၤ. ဖုအိၣ် 90 လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပတံၤစၢ်နတံၤလၢကလံၤမၤတံာ်တာ်အီၤယံာ်လံ ဆိၣ်ဂ့ၤဘၣ်ဖိသ့ၣ်တဖၣ်လၢဟဲထီၣ်ကွၢ်ထီၣ်ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢအၣ်ဒံၣ်အါၡါအဂီၢ်လီၤ. ကစၢ်ပနာ်သပှၢ်ကတၢၢ်မုၢ်တနံၤ ကစၢ်ဖိမုၣ်တဂၤအံၤဟးထီၣ်က့ၤလီၤက့ၤကသ့ ဆိၣ်ဂ့ၤဝၤလၢအံးထီၣ်ကွၢ်ထီၣ်အမုာ်တၢၢ်ဒီးဖိမုၣ်လၢအံးထီၣ်ကွၢ်ထီၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီး တံၤလုၢ်ပှ့ၤဒီးမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ကစၢ်သးဘိယွၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး အဖံအမလ့ၣ်ဖံဒ်န့ၣ်အသိး တံၤသကိးဖးလ့မုၢ်ဝါပီၢ် ဘါထုကဖၣ်လီၤ. ဖံလၢအဲၣ်တသးခုကစီၣ်အသးသ့ၣ်တဖၣ် ကလီၤဘၣ်လၢပဝဲကစၢ်ဖိမုၣ်ဖိခွါ ဒီးတကးဒံးဘၣ် ကစၢ်သးဘိယွၤလၢခီၣ်တၢ်လဲၤတၢ်က့ၤ လဲၤမ့ၢ်တသ့လၢၤဘၣ်ဆၣ် လၢတၢ်ဘူၣ်တၢ်ဘါလီၤ ဟဲတွံၢ်ခံဒီးဘါယွၤ ကစၢ်သးဘိမ့ၢ်တၢ်တခါလၢမၤမုာ်ပသးဒိၣ်မး နကဟ့ၣ်အီၤတၢ်ဂံၢ်တၢ်ဘါ ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီးမၤဘျါက့ၤ အထူၣ်ပျၢ်သ့ၣ်တဖၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်ဖုကျိၤဒိၣ်စ့ပာ်အဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ဟ့ၣ်အီၤတၢ်ဟံၣ်တၢ်ဘါ ခီဖျိသးလၢနၢ်ဟူဒီးလဲၤဃုာ်တၢ်ဒီးစ့ၢ်ကီးန့ၣ်တက့ၢ်. ကစၢ်သးဝံၣ်လၢသးပှၢ်ဆၢတထံၣ်တၢ်ဘၣ် ဟးတသ့ဘၣ် ဘၣ်အံးထွဲကွၢ်ထွဲလၢဖိလံၤသ့ၣ်တဖၣ်လီၤ. နကဆိၣ်ဘၣ်ဖိလၢအံးထွဲကွၢ်ထွဲန့ၣ်တက့ၢ်. ဆိၣ်ဘၣ်စ့ၢ်ကီးအဖံဖီဂ့ၤဘါထုကဖၣ်လၢအဂီၢ်လီၤ. ကလံၤမၤတံာ်တာ်လၢ 80 ဘျဲၣ်မး နကဆိၣ်ဂ့ၤအီၤန့ၣ်တက့ၢ်. ဒီးမၤဘျါက့ၤတၢ်ဆူးတၢ်ဆါ နမၤဘျါက့ၤသ့လီၤ. ပနာ်ကစၢ်ယွၤဘျါက့ၤယၤပှဲၤပှဲၤလီၤ. အဂ့ၢ်ဒ်လဲၣ် ကစၢ်ဧၢ နမ့ၢ်ကစၢ်တဂၤလၢမၤဘျါက့ၤတၢ်အဃိလီၤ. ဆိၣ်ဂ့ၤဘၣ်စ့ၢ်ကီး ဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ယၤ design ထူမုၢ်လီၤ ကလံၤမၤတံာ်တာ်အီၤလီၤ. အဝဲဒၣ်ကလံၤမၤတံာ်တာ်အီၤ ဘၣ်ဆၣ်ဘါယွၤကိးမုၢ်ဂီၤဒဲး တလီၤတူာ်လီၤကာ်နီတဘျီဘၣ်အဃိ ဘါထုကဖၣ်လၢညါ ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ဒီး ဟ့ၣ်က့ၤအီၤတၢ်ထူၣ်ဖျဲးလၢပှဲၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဖံခုၣ်အဂီၢ်မ့ၢ်ဂ့ၤ ဖံဖီဒိၣ်အဂီၢ်မ့ၢ် ဘါထုကဖၣ် ဖံခါရံၣ်ဖိ မ့ၢ်သးပှၢ်လံ ဘၣ်ဆၣ်သးဖှံထီဘိ နကဆိၣ်ဂ့ၤအီၤဆိၣ်ဂ့ၤအါ ဖံမုၢ်မုၢ်ဝါ နကဆိၣ်ဂ့ၤအီၤတက့ၢ် တၢ်အံၤတၢ်ဘါ ဒ်သိးဖုမၤမၤဖုအါစဲး နကဆိၣ်ဂ့ၤအီၤ ဖံရံကၣ် ဖံခရံမ့ၢ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးညါဖီဘျုးသုမိၢ် အမိၢ်သးပှၢ်အိၣ် 94 နံၣ်လံ ဘၣ်ဆၣ်ပထံၣ်ဘၣ်အိၣ်ဆူၣ်အိၣ်ချ့ ဆိၣ်ဂ့ၤဘၣ်ဖုတၢ်ဝါ ဖုဖံခံဂၤ 95 တဂၤ 94 တဂၤ နကဆိၣ်ဂ့ၤအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖုလၢဟဲအိၣ်ကဒုဒီးပဝဲသ့ၣ်တဖၣ် နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤဒီးတကးဒံးဘၣ် ကစၢ်သးဘိဖုကီၢ်ကးတခါအံၤ ကစၢ်ကမၤဘျါက့ၤ ဒ်န့ၣ်အသိး ကစၢ်သးဘိအိၣ်စ့ၢ်ကီးဒီး ပညါမုၢ်ဃါမိၢ် နကဆိၣ်ဂ့ၤအီၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ခဲက့ၤတုၤလၢသဝီလံ နကဆိၣ်ဂ့ၤအီၤဆိၣ်ဂ့ၤ ဖံသရၣ်မုၣ်ခဲက့ၤမၠး အဝဲစ့ၢ်ကီးဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤ ကျိၣ်ဃံသ့ၣ်တဖၣ်အံၤ တၢ်ဘၣ်လီၤဘၣ်စးကမၤသးက့ၤ ဒ်န့ၣ်အသိးသရၣ်အဲၣ်စီအမိၢ်မ့ၢ်ဂ့ၤ ဒ်န့ၣ်အသိးအတံၤဒီးသၢမံၤ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လၢသရိာ်စိမိၢ်ပူၤ ပအိၣ်စ့ၢ်ကီးဒီးအါထံၣ်တပူၤ နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤဆိၣ်ဂ့ၤအီၤ ခီဖျိလၢတၢ်ဆူးတၢ်ဆါအံၤ ကစၢ်ကမၤဘျါက့ၤတကးဒံးဘၣ် မိၢ်လၢဒ့န့ၢ်ပှၤတၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် တကးဒံးဘၣ် တနံၤအံၤပအိၣ်စ့ၢ်ကီးဒီးအပၢ်လၢချုးန့ၢ်တၢ်နံၤအိၣ်ဖျဲၣ်ဆၢက့ၤ ကစၢ်သးဘိယွၤဧၢ ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးအိၣ်လၢ 77 လံ ကစၢ်နကဟ့ၣ်အီၤတၢ်အံၤတၢ်ဘါ ခီဖျိသးလၢနၤ ဒီးတကးဒံးဘၣ် ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်ဒီး သူၣ်က့သးပှၢ်ဆၢကတီၢ်သ့ၣ်တဖၣ် ကစၢ်သးဘိဘါထုကဖၣ်လၢအဝဲသ့ၣ်တဖၣ် ကိးဂၤဒဲးကဘၣ်ဘျုးဘၣ်ဆိၣ်လၢအပှဲၤအံၤပှဲၤဘါအိၣ်ဆူၣ်အိၣ်ချ့အဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် တနံၤအံၤပပာ်လီၤစ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် တၢ်ကီတၢ်ခဲဒီးတနံၤအံၤပဝဲသ့ၣ်တဂၤဘၣ်တဂၤလၢပအိၣ်လၢကစၢ်မဲာ်ညါအံၤ ပအိၣ်ဒီးပထူၣ်စုညါ တၢ်ဝံတၢ်ယိးသ့ၣ်တဖၣ်လီၤ. ဘၣ်ဆၣ်ကစၢ်ပသးလၢဒိၣ်မးလၢပအိၣ်ဒီးပကစၢ်လၢစံးဘၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်ပာ်ထီၣ်လၢအဝဲဒၣ်အလိၤခဲလၢာ်အဃိ တနံၤအံၤသုတမ့ၢ်လၢပတၢ်မ့ၢ်တၢ်မ့ၢ်ဝံၤ ပတၢ်မ့ၢ်တၢ်ဟဲ ဟဲဝံက့ၤက့ၤဝံလီၤ. ဘၣ်ဆၣ်ကစၢ်သးဘိတနံၤအံၤပဝဲသ့ၣ်တဖၣ် ဒ်ကစၢ်အိၣ်ဒီးတၢ်အဲၣ်လီၤအသိးန့ၣ် ကယဲၢ်မ့ၢ်ပတၢ်ဝံတၢ်ယိးသ့ၣ်တဖၣ်ပာ်ထီၣ်လၢကစၢ်အလိၤလီၤ. တနံၤအံၤပသရၣ်မုၣ်မူခုၣ် အဝဲဒ်ကစၢ်သးဘိယွၤန့ၣ်ဒ်လဲၣ်ခီဖျိအတၢ် လၢဘၣ်ဆဲးဝဲဒၣ် chemo ခံတွံၢ်တဘျီ ခီဖျိလၢသွံၣ်ဝါမံအါထီၣ်လီၤ. ဒီးတၢ်ဆူးတၢ်ဆါအဃၢၤသ့ၣ်တဖၣ်စ့ၢ်ကီး ပနၢ်ဟူလၢ မၤတံာ်တာ်အီၤအိၣ်ဒံး ဒီးတနံၤအံၤဘၣ်လဲၤထုးထီၣ်စ့ၢ်ကီး ထံအိၣ်လၢအဝဲဒၣ်ပသိးပူၤန့ၣ် ဘၣ်လဲၤထုးထီၣ်ဒၣ်လီၤ. အဃိကစၢ်ဘါထုကဖၣ်လၢသရၣ်မူခုၣ်အဂီၢ်လီၤ. ကစၢ်ဧၢ တၢ်ခဲလၢာ်လၢမၤသးန့ၣ် ဒ်ကစၢ်အိၣ်ဒီးတၢ်အၢၣ်လီၤလၢ မ့ၢ်ဒၣ်လၢယွၤအလၤကပီၤအဃိန့ၣ် တနံၤအံၤပအးလီၤ အဝဲတၢ်လဲၤထုးထီၣ်ဝဲဒၣ်ထံ ဒီးတၢ်ခဲအံၤလၢကဘၣ်လီၤဘၣ်စးသးဒီးအဒိၣ်ကတၢၢ် ကစၢ်ကမၤဘျါက့ၤအီၤဒီးဟ့ၣ်က့ၤအီၤတၢ်ထူၣ်ဖျဲးဒီးကဲထီၣ်တၢ်အုၣ်သးနီၢ်နီၢ် ကဲထီၣ်ဒ်တၢ်စိတၢ်ကမီၤတၢ်လၤကပီၤဒိၣ်ဒိၣ်မုၢ်မုၢ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပဘါထုကဖၣ်စ့ၢ်ကီး လၢလီၤဆီဒၣ်တၢ်ဖိခွါ တဲာ်ကွဲးထူ ကစၢ်သးမ့ၢ်ဒၣ်ဖိခွါဆံးလီၤ. အဝဲဒၣ်ဘၣ်လဲၤ check က့ၤဝဲဒၣ်အကီၢ်အချံတခါအံၤန့ၣ် ကစၢ်ပနာ်လၢကဒိးန့ၢ်တၢ်အဆၢအဂ့ၤကတၢၢ် ဒီးအဒိၣ်ကတၢၢ် ကပူၤဖျဲးဒီးတၢ်ဆူးတၢ်ဆါ တၢ်မၤတံာ်တာ်ခဲလၢာ်ခဲဆ့ ဆိဝဲ အမိၢ်လၢမ့ၢ်ဒၣ်မၤမ့ၢ်ထူ ဘါထုကဖၣ်လၢအိၣ်ဒီးပိာ်မုၣ်တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် ကစၢ်ကမၤဘျါက့ၤအီၤဒီးပနၢ်ဟူလၢကိညါလီၤဖးဒိၣ်လံဃိပသးခုန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်ပဒီပုၢ်ဝဲၢ်ပထံနံၤစိကအိၣ်ဆူၣ်ချ့ထီၣ်က့ၤဂ့ၤဂ့ၤဘၣ်ဘၣ် ဒ်န့ၣ်အသိးမၤနီၢ်ဖိတခွါမုၣ်စ့ၢ်ကီး ကစၢ်လၢကလံၤမၤတံာ်တာ် ကစၢ်ကမၤဘျါက့ၤအီၤ ဆိၣ်ဂ့ၤမၤစၢၤတံၤသရၣ်ဒိၣ်သီၣ်ဂီၤမုၢ် ဘၣ်ထီၣ်တၢ်ဆါဟံၣ်လၢ KBC လီၤ. ဘါထုကဖၣ် လၢကစၢ်သးဘိယွၤတၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ်ခဲဆ့ ကဘျါက့ၤတုၤလၢစံၣ်လီၤဘၣ်က့ၤဂ့ၤဂ့ၤဘၣ်ဘၣ်ဒီး ကစၢ်ကဟ့ၣ်က့ၤအီၤတၢ်အံၤတၢ်ဘါ ဒီးအဒိၣ်ကတၢၢ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်စီၤဒါအဂီၢ်လီၤ. နကဆိၣ်ဂ့ၤအီၤ အဝဲဒၣ် ပာ်အံၤသ့ၣ်တဖၣ်တုၤထုးထီၣ်ဒီးသးက့ၤဒၣ်တၢ်ခဲလၢာ်ကဘၣ်လီၤဘၣ်စးမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်ဝဲဒၣ်လၢလီၢ်မံခိၣ် တနီၤလၢကလံၤတၢ်မၤတံာ်တာ် တံၤတယီဖုတယီဘီ နကဆိၣ်ဂ့ၤအီၤ ဆိၣ်ဂ့ၤအီၤပတံၤသကိးဖးဝ့ၢ်ဖိ ပနာ်သပှၢ်တၢၢ်မုၢ်တနံၤ ကစၢ်ကမၤဘျါက့ၤတၢ်ဆူးတၢ်ဆါလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်စ့ၢ်ကီး အါထံၣ်ဖံဖံဂီၢ်မ့ၢ်ဂ့ၤ, နကဆိၣ်ဂ့ၤအီၤဆိၣ်ဂ့ၤတကိးလၢအမိၢ်ဒ်ပနာ်လီၤ. တယံာ်လၢၤဘၣ် ဟးထီၣ်က့ၤလီၤက့ၤကသ့ခဲလၢာ်ခဲဆ့ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤလီၤ. ဆိၣ်ဂ့ၤဘၣ်မါဘီလ့ၣ် ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဝဲၢ်ဃးစၢ်လီၤလးလီၤ. မ့ၢ်ပှၤသးစၢ်လီၤ. ဘၣ်ဆၣ်တုၤခဲအံၤဒ်မၤဘျၢခီၣ်တန့ၢ်ဒီး ဟးတသ့ဘၣ်ကိးလၢအနံၣ်လံ. နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် အိၣ်ဒီးဖိခွါဒါလီၤတံၢ် ဟဲဘါသကိးတၢ်ဒီးပှၤကိးမုၢ်ဂီၤလီၤ 12 နံၣ်လံ ထးပူၤနီတဘျီ အဝဲမွေးရာပါ တၢ်ဆူးတၢ်ဆါလီၤ. ဘၣ်ဆၣ်ကစၢ်ဧၢ တနံၤအံၤ ပကစၢ်လၢပဘါအီၤန့ၣ် ပနာ်အီၤတုၤလၢခဲကိာ်တဃာ်ဒၣ်လဲာ် အဝဲအုၣ်က့ၤခီၣ်က့ၤပှၤသ့ ခဲအံၤပမ့ၢ်တနာ်အီၤဒ် ပမ့ၢ်ပှၤအဖီၣ်ကတၢၢ်ကစၢ်အကလုၢ်ကထါအိၣ်လီၤ. အဃိကစၢ်ဧၢ ပပာ်လီၤကစၢ်အဖိခွါတဂၤအံၤလၢကစၢ်မၤတၢ်မျးကယၤပှဲၤပှဲၤ တၢ်ခဲလၢာ်ဒ်တမ့ၢ်လၢပဃိနီတဂၤလၢယွၤလၤကပီၤအဂီၢ်လီၤ. ကစၢ်သးဘိဆိၣ်ဂ့ၤမၤစၢၤဘၣ်ဒီးကဲထီၣ်တၢ်အုၣ်သးဆူညါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဖိခွါ Bradley ဂီၢ်မ့ၢ်ဂ့ၤ ဒ်န့ၣ်အသိး ကစၢ်ဖိခွါထံကီၢ်ဖျီၣ်စိခီၣ်ကံၢ် ဘၣ်ကစၢ်က့ၤက့ၤအီၤတၢ်ဂံၢ်တၢ်ဘါ ဟဲခီဖျိသးနၤ ဆိၣ်ဂ့ၤခါလၢမူဒီပုၢ်ဝဲၢ်သ့ၣ်တဖၣ်န့ၣ်တက့ၢ်. တကးဒံးဘၣ်ဘါထုကဖၣ်မၤတၢ်မူအဂီၢ်လီၤ. လၢအိၣ်ဒီးပသိးညီအံၤ ကစၢ်ကမၤဘျါက့ၤ ဆိၣ်ဂ့ၤဖိမုၣ်ဆၢန့ၣ်သးမူစ့ၢ်ကီး ကဘၣ်က့ၤဆဲးက့ၤသးအိၣ် အဝဲသွံၣ်ဝါအါ ဘါထုကဖၣ်လၢကစၢ်နကဆိၣ်ဂ့ၤနက့ၤအီၤတၢ်ဂံၢ်တၢ်ဘါ ဒီးခိၣ်ဆိၣ်ချ့ ဒီးဘါထုကဖၣ်ဒူၣ်ဖိထၢဖိတဒူၣ်ကဘၣ်ဆိၣ်ဂ့ၤလၢနၤ ခီဖျိမ့ၢ်ပှၤသ့ၣ်တဖၣ်ထီဘိနလဲၤတၢ်ဒီးကစၢ်ယွၤအဃိ နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်အီၤ ဒီးဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ဖိမုၣ်တလံနၢ်ဖိ လၢဘၣ်အိၣ်ထံလၢကပၤ ဘါထုကဖၣ်မၤကဘျၣ်ဖဲလၢဘၣ်အံးထွဲကွၢ်ထွဲဖိမုၣ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး အဲၣ်စဲးသီပာ်မူ ဘါထုကဖၣ်လၢအဂီၢ်လီၤ. ဘၣ်တြီဒၣ်ပာ်အံၤလၢပူၤစ့ၢ်ကီးလီၤ. ဘါထုကဖၣ်လီၤ. ဘၣ်ဆၣ်ပထံၣ်ဘၣ်ဝဲက့ၤသူၣ်သးဆၢတၢ် ကစၢ်သးဘိမ့ၢ်တၢ်တခါလၢဒုးသးခုပှၤဒိၣ်မးလီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. တနံၤအံၤကစၢ်ဧၢ ပဝဲသ့ၣ်တဖၣ် ပဘါထုကဖၣ်ဘၣ်လၢပကစၢ်လၢမ့ၢ်တၢ်သ့တၢ်လၢာ်ကစၢ်တဂၤအိၣ်အံၤန့ၣ် တမ့ၢ်လၢပဂ့ၢ်ပဝါအဃိဘၣ်, ဒီးတမ့ၢ်စ့ၢ်ကီးလၢတၢ်ထုကဖၣ်အဂ့ၢ်အဃိပဘါဘၣ်. တနံၤညါအံၤပသ့ၣ်ညါအါန့ၢ်ဒံးတၢ်ထုကဖၣ်အဂ့ၢ် ပဟ့ၣ်ထီၣ်ပသးခဲလၢာ်လၢကစၢ်ယွၤအအိၣ် တၢ်ခဲလၢာ်မ့ၢ်ဒၣ်လၢနဂီၢ်လီၤ. ဒီးယွၤဘၣ်သးဒ်လဲၣ်န့ၣ် ကစၢ်သးဘိယွၤဧၢ, တနံၤအံၤပှၤဘၣ်ဆူးဘၣ်ဆါသ့ၣ်တဖၣ်အဃိကကဲထီၣ်စ့ၢ်ကီးတၢ်အုၣ်သးအီၤန့ၣ် ဘါထုကဖၣ်လၢဖံမ့ၢ်ရံ အိၣ်ဒီးနါဒ့ cancer ဘါထုကဖၣ်လၢအဂီၢ်လီၤ. ခုၣ်ထူမိၢ်ဘါထုကဖၣ်ဘိၣ်ဘံအီၤလီၤ. တၢ်တခါလၢမၤမုာ်က့ၤပသူၣ်ပသးလၢကစၢ်သိၣ်လိပှၤန့ၣ် ပှၤလၢအအိၣ်ဝဲဒၣ် စံးဆၢသူၣ်ဆၢကသံၣ်အီၣ်အူဒီးဘၣ်အိၣ်လီၤ. ပှၤလၢအအိၣ်ဝဲဒၣ်နလၢကသံၣ်ဘၣ်အိၣ်လီၤ. ဘၣ်အိၣ်ကသံၣ်ကိးမုၢ်နံၤတဖၢတဖၢ ပာ်ကတီၢ်တသ့ဘၣ်. တနံၤညါအံၤကသံၣ်ကသီလၢအဝဲသ့ၣ်အိၣ်ဝဲမး မ့မ့ၢ်တၢ်တခါလၢ အကၢဃာ်တၢ်ဆူးတၢ်ဆါမ့ၢ်သ့ဒီး တနံၤညါအံၤ ပကြၢးဘိၣ်ဘံပသးလၢတၢ်ထုကဖၣ် ခီဖျိလၢပကစၢ်ယွၤ အတၢ်ဆှၢတၢ်ပၢဒီးယွၤအတၢ်မၤကအိၣ်ဖျါထီၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး စီၤဖဲရံအမိၢ် လၢဘၣ်ကွၢ်ဆၢၣ်မဲာ်ဒီး အဝဲဒၣ် gastric ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဘၣ်ဃးဒီးကစၢ်သးဝဲအကဖု cancer ဘါထုကဖၣ်လၢကစၢ်ကမၤဘျါက့ၤ, ဒီးတကးဒံးဘၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢမၤပစီထံလၢဘၣ်ကွၢ်ဆၢၣ်မဲာ်ဒီး အူမၤကၠံ cancer ကစၢ်ကမၤဘျါက့ၤဒီးကစၢ်ဧၢ ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်ဒိနၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤစၢၤသရၣ်မုၣ်သီအဲၣ်မူ ဒီးဘါထုကဖၣ်စ့ၢ်ကီး လၢဘါထုကဖၣ်စ့ၢ်ကီးလၢ ပဒီပုၢ်ဝဲၢ်မုၣ်စန့ၣ်စ့လၢဘၣ်ကွၢ်ဆၢၣ် breast cancer ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢဖိမုၣ်စန့ၣ်ဘျုးဖီကစၢ်အဘျုးအဖှိၣ်လီၤ. အဝဲဒၣ်ဒ်တတြီဘၣ်အသွံၣ်လၢအလါတဖၣ်အလါလံအဃိပသးခု, ဒ်န့ၣ်အသိးကစၢ်သးဘိဆိၣ်ဂ့ၤမၤစၢၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ် cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့ ဘါထုကဖၣ်လီၤ. တနီၤဘၣ်အိၣ်ကသံၣ်ဒ်သိးသကိးဝဲခွါကိာ်အူမ့ၢ်ဂ့ၤ ဒီပုၢ်ဝဲၢ်လါပှဲၤဖီမ့ၢ်ဂ့ၤ နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤဘၣ် ညါတၢ်ယၢၤ သရၣ်ဒိၣ်ထံမူအဖိမုၣ်သဒါ ဒ်န့ၣ်အသိးသရၣ်လုၢ်ဒီးအဝဲၢ်မုၣ် သရၣ်မုၣ်အ့ဘ့န့စၢ်သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ကစၢ်သးဘိယွၤဧၢ ဘါထုကဖၣ်သရၣ်မုၣ်သီဖီအမိၢ်အဂီၢ်လီၤ. အဝဲဒုးအိၣ်ဒီးတၢ်ဆူးတၢ်ဆါအါမးကလံၤဒၣ်လဲာ် ဘၣ်ကွဲးဝဲဒၣ်တဘျီခံဘျီလံ. အဃိကစၢ်ဘါထုကဖၣ်ဘၣ်ဆၣ်မ့ၢ်ပှၤလၢမၤသးသးဖှံသးထီဘိလီၤ. နကဆိၣ်ဂ့ၤမိၢ်ကၠံ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပအိၣ်ဒီးပဒီပုၢ်ဝဲၢ်ခွါအီစ့ယၤ ဒီးပဒီပုၢ်ဝဲၢ်ခွါခိၣ်ဆူၣ်သ့ၣ်တဖၣ်လၢဘၣ်သ့ကလံၤ တနွံခံဘျီ ကစၢ်လၢာ်ဆၢလၢာ်ကတီၢ်မးလီၤ. ဘၣ်ဆၣ်ဘါထုကဖၣ်ကစၢ်ဧၢ ပှၤကညီဒ်ဘၣ်သ့ဒံးဝဲဒၣ် ဘၣ်သ့ဒံးဝဲလီၤ. မ့ၢ်ကစၢ်မၤဘျါက့ၤသ့လီၤ. ဆိၣ်ဂ့ၤမၤစၢၤဘၣ်စ့ၢ်ကီးပဒီပုၢ်ဝဲၢ်မုၣ်ထံစၢ်ဖီ ဒ်န့ၣ်အသိးကစၢ်သးဘါထုကဖၣ်တံၤသကိးမူဒံးသံဒံကိး ဒီးတကးဒံးဘၣ်ကစၢ်သးဘိပဒီပုၢ်ဝဲၢ်ထူဂ့ၤသ့ၣ်တဖၣ်အဂီၢ် ဘါထုကဖၣ်လိာ်ကလံၤအသီလီၤ. ဒ်န့ၣ်အသိးပှၤဂ့ၤန့ၣ်ဖီလိာ်ကလံၤအသီ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤမၤဖိပၢ် နကဆိၣ်ဂ့ၤမၤဘျါက့ၤကလံၤတၢ်ဆူးတၢ်ဆါလၢမၤတံာ်တာ်တကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးညါစံးဘၣ်မိၢ် ပနၢ်ဟူလၢအိၣ်တဆူၣ်ဘၣ် ကစၢ်သးဘိယွၤအဝဲအိၣ်စ့ၢ်ကီးဒီး တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ် အါတက့ၢ်ကစၢ်သွံၣ်ထီၣ်တၢ်ဆါမၤတံာ်တာ်ဒီးကစၢ်သးအိၣ်ခ့ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. ဘါထုကဖၣ်ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်သွံၣ်ထီၣ်တၢ်ဆူးတၢ်ဆါ စံးဆၢသွံၣ်ဆၢသ့ၣ်တဖၣ်လီၤ. ကစၢ်သးပသးခုဒိၣ်မးလၢတၢ်ဆူးတၢ်ဆါသ့ၣ်တဖၣ်အံၤအဃိလီၤ. ပကတီၤဘၣ်ပသးဒီးအဒိၣ်ကတၢၢ် ကစၢ်ယွၤအလၤကပီၤကအိၣ်ဖျါထီၣ်လၢတၢ်ဂ့ၢ်သ့ၣ်တဖၣ်အံၤအဃိပသးခုလီၤ. ကစၢ်သးဆိၣ်ဂ့ၤဒီးမၤစၢၤဘၣ် တံၤသရၣ်ဒိၣ်ပနၢ်ဒိၣ်နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢ ပညါသးဒူမိၢ်ဂီၤအိၣ်စ့ၢ်အိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါလီၤ. ဆိၣ်ဂ့ၤဒီးမၤစၢၤဘၣ်မိၢ်ထူထူဒီးမိၢ်အခံဂၤလၢအိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ်ထံဂ့ၢ်လၢ်ထုကဖၣ် ဒီးမိၢ်အခံဂၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါကစၢ်ဧၢ ဘါထုကဖၣ်လၢကစၢ်ကမၤဘျါက့ၤအီၤတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ညါအဲၣ်ထူ ညါမဲာ်ယဲၢ် ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါထွ့အ့မိၢ် ညါစံလါဟဲမိၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်ခဲလၢာ်မိၢ်လၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် ဘါထုကဖၣ်စ့ၢ်ကီး ညါမိၢ်ဘါသကိးတၢ်ဒီးပှၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပမ့ၢ်ရ့ၣ်ပိမိၢ်လၢအိၣ်ဒီးစံးဆၢသွံၣ်ဆၢတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီးသရၣ်ဖဲစ့ ဘါထုကဖၣ်လၢအဂီၢ်လီၤ. ကစၢ်သးဒီပုၢ်ဝဲၢ်လၢမၤသးခုကစီၣ်တဘျုးဂၤစ့ၢ်ကီး အိၣ်ဒီးစံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ကတီၤသးလၢတၢ်အီၣ်တၢ်အီ ကတီၤသးလၢတၢ်ကိးမံၤဒဲးအီၤ မၤစၢၤဘၣ်န့ၣ်တက့ၢ်. ဒီးတကးဒံးဘၣ်ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်ကိးဂၤဒဲး ဘါထုကဖၣ်လီၤ. ဆိၣ်ဂ့ၤဘၣ်ပဒီပုၢ်ဝဲၢ်မူအ့ထူ ဘါသကိးတၢ်ဒီးပှၤကိးမုၢ်ဂီၤလီၤ. နဆိၣ်အဝၤလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ အိၣ်ဒီးယံာ်ဖျ့တၢ်ဆူးတၢ်ဆါ ကစၢ်ကမၤဘျါက့ၤတကး ဆိၣ်ဂ့ၤထံတဝါလ့ပၢ် နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒံး မၤလ့ပထံၣ် ဘါထုကဖၣ်လၢအဝဲဒၣ်အဂီၢ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ တနံၤအံၤကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤ လၢတနံၤအံၤတၢ်ဆူးတၢ်ဆါမၤတံာ်တာ်အီၤသ့ၣ်တဖၣ် လၢမ့ၢ်စံးဆၢသွံၣ်ဆၢ မ့ၢ်သွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤ လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ် နကဆိၣ်ဂ့ၤမၤဘျါက့ၤ ဆိၣ်ဂ့ၤဘၣ်စ့ၢ်ကီး မၤလ့ ဆိၣ်ဂ့ၤဘၣ်စ့ၢ်ကီး ညါစ့သးဒီးဒူၣ်ဖိထၢဖိ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ လီၤဆီဒၣ်တၢ်ဒီမါဝၤခံဂၤလၢနကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤတၢ်ဖံးတၢ်မၤလၢအဝဲသ့ၣ်ပတံဒီးလၢကစၢ်သးကဟးဒီးလၢပဒိၣ်တၢ်ဖံးတၢ်မၤ နကဆိၣ်ဂ့ၤဒီးအိၣ်ဒီးတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ ပအိၣ်ဒီးထံကီၢ်တၢ်ဆီၣ်သနံးသ့ၣ်တဖၣ်အဃိ ဒီပုၢ်ဝဲၢ်တနီၤကစၢ်သးဘၣ်ကွၢ်ဆၢၣ်မဲာ်ဒီးတၢ်ပာ်တ့ၢ်ဟံၣ်ဃီဒူသဝီသ့ၣ်တဖၣ်ဒီး ဘၣ်အိၣ်ဒီတဒၢသးသ့ၣ်တဖၣ်အိၣ်ဝဲဒၣ်လီၤ. ဘါထုကဖၣ်လၢဒူသဝီသ့ၣ်တဖၣ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤ ကစၢ်ပနာ်သ့ၣ်တဖၣ်လၢတၢ်ခဲလၢာ်ကဘၣ်လီၤဘၣ်စးက့ၤသးဒီး မုၢ်တနံၤကစၢ်က့ၤဆီလီၤက့ၤအဝဲသ့ၣ်တဖၣ် က့ၤအိၣ်ဘၣ်က့ၤလၢတၢ်အိၣ်တၢ်ဆိးလီၢ်ပူၤဖျဲးဒီး တၢ်ဟးဂီၤကလုာ်ကလုာ်အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒီပုၢ်ဝဲၢ်တနီၤ ခီဖျိတၢ်ဆီၣ်သနံးအဃိ ဟဲအိၣ်ကဒုလၢဝ့ၢ်သ့ၣ်တဖၣ် ဘါထုကဖၣ်လၢအဝဲသ့ၣ်အဂီၢ် ကိးဂၤဒဲးကအိၣ်ဆူၣ်ချ့ သူၣ်က့သးပှၢ်သ့ၣ်တဖၣ်ကဘၣ်ဆိၣ်ဂ့ၤဆိၣ်ဝါလၢနၤ ဒ်န့ၣ်အသိးပအိၣ်စ့ၢ်ကီးဖိဆံးသ့ၣ်တဖၣ်ကဒုးဒီးကစၢ်ကသး နကဒုးဒီးဒံးတၢ်ဘၣ်ကစၢ်သး ဒီးတနီၤအိၣ်လၢဝ့ၢ် အိၣ်လၢခိ အိၣ်လၢပှၢ်ပူၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးလီၤ. ဘါထုကဖၣ်လၢအဝဲသ့ၣ်အဂီၢ်လီၤ. ဆိၣ်ဂ့ၤပှၤဒီပုၢ်ဝဲၢ်လၢကယါကီၢ် ဒီပုၢ်ဝဲၢ်လၢကီၢ်ဆီထံထံကျိမုၢ်ထီၣ်တပၤမ့ၢ်ဂ့ၤ ဒ်န့ၣ်အသိးကစၢ်သးဝဲလၢကညီကီၢ်မ့ၢ်ဂ့ၤ လၢကချ့ၣ်ကီၢ် ခၠီကီၢ်သ့ၣ် ဘါထုကဖၣ်လီၤ. ဆိၣ်ဂ့ၤမၤစၢၤဘၣ် ဒီးကတဲာ်ကတီၤန့ၢ်အဝဲသ့ၣ်တဖၣ်တၢ်ဆိၣ်ဂ့ၤဆိၣ်ဝါန့ၣ်တက့ၢ်. တဘျီဃီပဆၢဂ့ၤဘၣ်စ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ်လၢသူၣ်အိၣ်သးအိၣ်တၢ် ဒီးမၤစၢၤတၢ်တၢ်ကရၢကရိသ့ၣ်တဖၣ်မ့ၢ်ဂ့ၤ, ကစၢ်ဖိမုၣ်ဖိခွါသ့ၣ်တဖၣ်လၢဆှၢလီၤတၢ်မၤအူမၤတီၢ်သ့ၣ်တဖၣ် ဒီးကတဲာ်ကတီၤန့ၢ်ပဒီပုၢ်ဝဲၢ်သ့ၣ်တဖၣ်အဂီၢ် လၢကစၢ်သးဘိယွၤဧၢ တၢ်မၤစၢၤသကိးန့ၣ် ကဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤခဲလၢာ်စ့ၢ်ကီးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘူၣ်သကိးဘါသကိးတနီၤမ့ၢ်ကသံၣ်သရၣ်သရၣ်မုၣ်သ့ၣ်တဖၣ်လီၤ. ကစၢ်နကဆိၣ်ဂ့ၤဝဲသ့ၣ်ကိးဂၤဒဲး ဒီးတကးဒံးဘၣ် စူးကါဝဲသ့ၣ်ဒိၣ်ဒိၣ်မုၢ်မုၢ်တ့ၢ်လံအသိး ကစၢ်သးဘိယွၤကဘၣ်ဆိၣ်လၢနၤဒီးမ့ၢ်ပှၤသ့ၣ်တဖၣ်လၢယွၤလၤကပီၤပူၤဖျါဒီးပအိၣ်ဒီး KBC တၢ်ဆါဟံၣ်လၢပှၤကညီဘျၢထံခွ့ၡၢၣ်ဖျး ဘါသကိးတၢ်ဒီးပှၤသရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်မၤမုၢ်စဲလံစ့ၢ်ကီးလၢတၢ်ဆါဟံၣ် ကစၢ်ကမၤဘျါက့ၤအီၤ ကအိၣ်ဆူၣ်ချ့က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိစံးဘျုးနၤလၢဒီပုၢ်ဝဲၢ်ထူထူဟဲက့ၤတုၤဂ့ၤဂ့ၤဘၣ်ဘၣ်အဃိ ပသးခုဒိၣ်မးန့ၣ်လီၤ. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပအိၣ်ဒီးသရံးဒီးဖဲတၢ်ဆါဟံၣ်သရၣ်သရၣ်မုၣ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပဒီပုၢ်ဝဲၢ်တနီၤမၤပဒိၣ်တၢ်ဖံးတၢ်မၤအိၣ်ဝဲဒၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ကစၢ်သးဘါထုကဖၣ်စ့ၢ်ကီး ပဒီပုၢ်ဝဲၢ်တနီၤ မ့ၢ်ပှၤသ့ၣ်တဖၣ်လၢဖံးတၢ်မၤတၢ်လၢ company မ့ၢ်ဂ့ၤ, တနီၤမၤလၢ NGO သ့ၣ်တဖၣ် ဒီးကစၢ်သးဒီးနၢတၢ်ကရၢကရိ တနီၤထံဆၢကီၢ်ဆၢနထံဂၤကီၢ်ဂၤ, တနီၤမၤကူၣ်ပှၤစံးပှၤယ့အိၣ်, တနီၤကူၣ်လဲၤမၤကၤ, တနီၤကစၢ်သးဘိယွၤဧၢ မၤတၢ်လၢ ဘၣ်ဃးဒီးတၢ်မၤစံာ်ပှဲၤသ့ၣ်တဖၣ်, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ကစၢ်သးဟ့ၣ်အီၤဟီၣ်ခိၣ်ညၣ်ထံၣ်လၢအဂ့ၤ, ဒီပုၢ်ဝဲၢ်လၢမၤလၢဆီၣ်ကရဲၣ်သ့ၣ်တဖၣ်နကဆိၣ်ဂ့ၤအီၤ, ဒီးပဒီပုၢ်ဝဲၢ်လၢမၤလၢသ့ၣ်ပှၢ်ကစီတၢ်ဖံးတၢ်မၤ ဘါထုကဖၣ်လၢပတံၤဟးကၠံလံ အကစီအသိလီၢ်တခါအံၤ ကစၢ်သးခဲလၢာ်ကဘၣ်လီၤဘၣ်စးက့ၤသး, ဒီးကစၢ်သးနကဆိၣ်ဂ့ၤအီၤ, ဒီးပှၤမၤတၢ်လၢသ့ၣ်ပှၢ်သ့ၣ်တဖၣ်, တနီၤလဲၤထီၣ်လၢ crane, တနီၤလဲၤထီၣ်လၢသိလ့ၣ်ကတဲာ်သ့ၣ်, တနီၤလဲၤထီၣ်လၢ chainsaw သ့ၣ်တဖၣ် ဒုးလၢတဘၣ်ဒိဘၣ်ထံးတၢ်တလံၤတလဲၣ်, ကမၤဘၣ်တၢ်ဂ့ၤဘၣ်ဒီးဟဲက့ၤကတုၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပစံးဘျုးနၤဒိၣ်မးလၢပအိၣ်ဒီးမၤတံၤမၤသကိးသ့ၣ်တဖၣ် လၢကစၢ်သးကစၢ်ဖိမုၣ်ဖိခွါသ့ၣ်တဖၣ်, နကဆိၣ်ဂ့ၤမၤစၢၤဘၣ်အဝဲသ့ၣ်တဖၣ် လၢတၢ်ဟ့ၣ်ခီဟ့ၣ်နီၤမ့ၢ်တနီၤတၢ်ထုကဖၣ် တနီၤတၢ်ထု တနီၤလၢကစၢ်သးဘိမ့ၢ်ပှၤသ့ၣ်တဖၣ်လၢမၤဘူၣ်မၤတီၢ်, တနီၤဆံဆဲၣ်ပူ, တနီၤတၢ်သးဆူ, တနီၤလါလဲဆူတၢ်သ့ၣ်တဖၣ်အိၣ်ဝဲဒၣ်လီၤ. နကဆိၣ်ဂ့ၤသ့ၣ်တဖၣ် အဒိၣ်ဒီးခရံာ်တၢ်အိၣ်ဖှိၣ်တဖုလီၤ. ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ် ပအိၣ်ဒၣ်လၢတၢ်အသနၢၣ်ဖိလီၤ. ဘၣ်ဆၣ်ကစၢ်ယွၤအဘျုးအဖှိၣ်လီၤ. ကစၢ်သးဘိ နဆိၣ်ဂ့ၤဘၣ်နတၢ်အိၣ်ဖှိၣ်တဖုဒီးပမၤသကိးဘၣ်တၢ်, ကစၢ်သးဘိယွၤ တဂၤဒီးတဂၤသုတမ့ၢ်လၢမူဒါဒီးတၢ်မၢတဂ့ၤ, မ့ၢ်တခီကမ့ၢ်တၢ်အဲၣ်ဘၣ်ကစၢ်နီၢ်နီၢ်ဒီးဆီၣ်လီၤသးလၢကစၢ်မဲာ်ညါ မၤသကိးလၢမၤသ့လၢကစၢ်သုပှၤ အဒိၣ်ဒီးတၢ်ပာ်ဖှိၣ်မၤသကိးတၢ်အဃိ ယွၤအလၤကပီၤကအိၣ်ဖျါထီၣ်န့ၢ်ဒံးအလီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးတၢ်မၢလီၤလၢဘၣ်ထွဲဒီးပှၤတတီၤဒု ဘၣ်ဃ့ၢ်မှံဝဲဖျိလီၤ. ကစၢ်သးဘိယွၤဟဲအိၣ်ဒီးပှၤတနီၤဖံးအဃိပသးခုလီၤ. ဒီးတနီၤကစၢ်သးဘိယွၤဧၢ တုၤလၢတၢ်လီၢ်အဂၤဆိၣ်ဂ့ၤဘၣ်အီၤ ဒ်န့ၣ်အသိး ကညီထံတၢ်မၢလီၤနကဆိၣ်ဂ့ၤဘၣ်, ကစၢ်ဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါဒီးသရၣ်သရၣ်မုၣ်လၢတၢ်ဟ့ၣ်လီၤသးကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ဟါခီဖှိၣ်ဒီးသီလွံၢ်ဆံတၢ်ဘူၣ်တၢ်ဘါလီၤ. သးခုဒိၣ်မး လၢကစၢ်ယွၤဆှၢပှၤ သီလွံၢ်ဆံတၢ်ဘူၣ်တၢ်ဘါအိၣ်တ့ၢ်ဒၣ်အံၤတနွံဒီးခဲတနွံကနုာ်လီၤလၢနွံစီဆှံလီၤ. ဘါထုကဖၣ် ကစၢ်သးဘိ ကစၢ်ဖိမုၣ်ဖိခွါသ့ၣ်တဖၣ် လၢပဟံးန့ၢ်တ့ၢ်လံတၢ်ဂံၢ်တၢ်ဘါဒီးလဲၤသကိးတ့ၢ်လံတၢ် ဒ်ပကစၢ်ခရံာ်နဲၣ်ပှၤအသိးန့ၣ် ကစၢ်မ့ၢ်ဖိသ့ၣ်တဖၣ်လၢဒိၣ်ထီၣ်ထီထီၣ်သုတမ့ၢ်ထဲနီၢ်ခိတၢ်ဒိၣ်လၢနီၢ်သးတၢ်ဒိၣ်ထီၣ်ကမ့ၢ်တၢ်လၢလၢပှဲၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးသူၣ်စၢ်သးဘီၣ်အါဂၤလၢအိၣ်လၢသရိာ်စိမိၤအပူၤ, ဒီးပသးခုအသိးန့ၣ် ပအိၣ်ဒီးသူၣ်စၢ်သးဘီၣ်သ့ၣ်တဖၣ်လၢအိၣ်လၢတၢ်တၤကျိၣ်တၤစ့ဃၢၤသ့ၣ်တဖၣ်လီၤ. တနီၤကစၢ်သးတၤကျိၣ်တၤစ့တုၤဒၣ်ဒ့ၣ်ခိၣ်ကမၤဂီၤထီၣ်သ့ၣ်တဖၣ်အိၣ်လီၤ. ဘါထုကဖၣ်လၢအဝဲသ့ၣ်ဂီၢ်ကိးဂၤဒဲး ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီးလၢပဒီပုၢ်ဝဲၢ်လၢအိၣ်ဒီးတၢ်အီၣ်တၢ်အီမ့ၢ်ဂ့ၤ, ကစၢ်သးဘိယွၤဧၢ, ပဒီပုၢ်ဝဲၢ်သ့ၣ်တဖၣ် ပသးကညီၤဒိၣ်မးဒီးမၤစၢၤတဘၣ်ဘၣ်, ဒီးအဝဲသ့ၣ်ပာ်တ့ၢ်ဝဲလၢအဂံၢ်ဘါတသ့ဘၣ် မ့ၢ်န့ၣ်ကစၢ်မူဒီးမၤပှဲၤက့ၤအဝဲသ့ၣ်တဖၣ်လၢကစၢ်သွံၣ်စီဆှံအဃိဒီး, အဃိကစၢ်ဘါထုကဖၣ်လၢပှၤအီၣ်တၢ်အီတၢ်သ့ၣ်တဖၣ်အံၤ ဂီၢ်ခဲလၢာ်ကစၢ်သးပာ်တ့ၢ်က့ၤကန့ၢ်ဒီးကဲထီၣ်က့ၤပှၤလုၢ်ဒိၣ်ပှ့ၤဒိၣ်လၢမၤသကိးတၢ် ဟ့ၣ်သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပှၤဒ်သိးမုၢ်တနံၤ ပကမၤဘၣ်တၢ်သးခုကစီၣ်ဂီၢ်မုၢ်ဒီးတုၤဒၣ်လဲာ်ပက့ၤလၢကစၢ်အိၣ်ဒီးက့ၤစိာ်ဒီးသးသမူလုၢ်ဒိၣ်ပှ့ၤဒိၣ်စုခံခီပှဲၤပှဲၤကတံာ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သူၣ်စၢ်သးဘီၣ်လၢလူၤဘၣ်အသးသ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဒူၣ်ဖိထၢဖိလၢအိၣ်ဒီး တၢ်တဘၣ်လီၢ်ဘၣ်စးသ့ၣ်တဖၣ်, တနီၤအိၣ်ဒီးတၢ်လီၤမုၢ်လီၤဖးသ့ၣ်တဖၣ်, ဘါထုကဖၣ်လီၤ. ကစၢ်သးဘိဆၢကတီၢ်ခဲအံၤမ့ၢ်ဝဲဒၣ်တၢ်ဆၢကတီၢ်လၢမုၣ်ကီၤလံၢ်စ့ၢ်ကီးကွၢ်ပှၤဒီးတမံခ့ဘၣ်, အဃိဘါထုကဖၣ်လၢဒူၣ်ဖိထၢဖိကိးဒူၣ်ဒီးကမ့ၢ်ပှၤလၢဒိးပၢဒိးဆှၢက့ၤအခိၣ်ဟံၣ်မ့ၢ်ကစၢ်ခရံာ် ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်တနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးဒ့ၣ်ခိၣ်ကမၤအီၤကိးဂၤဒဲး ကထူၣ်ဖျဲးထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် ပဒီပုၢ်ဝဲၢ်တနီၤဘူၣ်သကိးဘါသကိးတၢ်ဒီးဝံၤမးစးထီၣ်လဲၤတၢ်က့ၤတၢ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး တနံၤအံၤတၢ်သူၣ်ပသးလၢကစၢ်ခီၣ်ထံးမဲာ်ညါ, သးခုဒိၣ်မးလၢကစၢ်သးဘိယွၤနဆိၣ်ဂ့ၤပှၤ, ဒီးပအိၣ်ဘၣ်လၢကစၢ်မဲာ်ညါနၢ်ဟူဘၣ်ကစၢ်အကလုၢ်ကထါအသိးန့ၣ် ဆိၣ်ဂ့ၤမၤစၢၤဘၣ်တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢကစၢ်သးဘိယွၤဧၢ အိၣ်လၢသရိာ်စိမိၤပူၤမ့ၢ်ဂ့ၤ Zoom meeting ပူၤ Facebook live stream YouTube သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တနံၤအံၤပှၤလၢအမၤသကိးတၢ်ကိးဂၤဒဲးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဃ့သ့ၣ်ညါထီၣ်တၢ်လၢပဒ့မုၢ်ဆါအံၤဝါ ဒီးပဒီပုၢ်ဝဲၢ်နံၣ်ကီၢ်ဟဲအမါလၢအိၣ်ဒီးတၢ်ထီၣ်တၢ်ဆူးတၢ်ဆါ မၤတံာ်တာ်ဖိမုၣ်သ့ၣ်တၢ်ဆှုၣ် ယံာ်ဘျါလံဘဲနၤ ကစၢ်ကမၤဘျါက့ၤ တကးဒီးတံၤသကိးဖးလံမါအဲၣ်မူသ့ၣ်တဖၣ်လၢအိၣ်ဒီးတၢ်သးအံၤတၢ်ဆူးတၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး ပဒီပုၢ်ဝဲၢ်လၢအိၣ်ဒီးသွံၣ်လံဘဲနၤသ့ၣ်တဖၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘါထုကဖၣ်စ့ၢ်ကီးလၢကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢတၢ်မၤတံာ်တာ်အကလုာ်ကလုာ်သ့ၣ်တဖၣ် တနံၤအံၤ ပဟဲလၢကစၢ်အိၣ်ဒုးကအိၣ်ဒီးကျဲအါမံၤလီၤ. တနီၤကံဘီ တနီၤကီၢ်ထီၣ် တနီၤခီၣ်ဆါသ့ၣ်တဖၣ်အိၣ်လီၤ. ဘၣ်ဆၣ်ပက့ၤလၢကစၢ်ယွၤအိၣ်ဒီးအိၣ်ဒၣ်တၢ်စံးဆၢတခါလီၤ. က့ၤလၢမဲာ်လီၤဆီ ခီဖျိကစၢ်ယွၤမၤဘျါက့ၤပှၤအဃိန့ၣ်လီၤ. ကစၢ်ဆိၣ်ဂ့ၤတနံၤအံၤကစၢ်ဖိမုၣ်ခွါကိးဂၤဒဲး လၢပာ်လီၤကစၢ်ယွၤအမဲာ်ညါ လၢတထံၣ်ဃီလၢပာ်လီၤကစၢ်ယွၤလၢအမဲာ်ညါ ဒီးလဲၤသကိးတၢ် အံၤ ကစၢ်သးဘိယွၤဧၢ, ပကမ့ၢ်ဖိသ့ၣ်တဖၣ်လၢပျၢၤဘၣ်ကစၢ်ယွၤလီၤတံၢ်လီၤဆဲး, ဒီးကစၢ်ယွၤကမၤတၢ်လီၤလးဒီးပဝဲသ့ၣ်တဖၣ်, ဒီးပကမၤသကိးတၢ်လီၤလးဒီးကစၢ်တမ့ၢ်လၢပဃိဘၣ်, လၢပှၤနစၢ်ဖိယ့ၣ်ၡူးခရံာ်မံၤအီၤမၤစၢၤဘၣ်န့ၣ်တက့ၢ်. ပှၤလၢအဘၣ်တၢ်စၢဃာ်အီၤကိးဂၤဒဲးကထူၣ်ဖျဲးထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဃ့သ့ၣ်ညါထီၣ်တၢ်လၢဘါထုကဖၣ်လၢထံကီၢ်တဘ့ၣ်အံၤ အိၣ်လၢကစၢ်အစုပူၤလီၤ. မ်ယွၤပၢက့ၤတၢ်လၢထံကီၢ်တဘ့ၣ်အံၤအပူၤဒီး မ်ပှၤကလုာ်ဒူၣ်ကိးဒူၣ်ဒဲး ထိၣ်ကဆှၣ်လီၤက့ၤသးလၢကစၢ်ယွၤအမဲာ်ညါဒီး ကစၢ်ယွၤမၤက့ၤတၢ်ကသ့အီၤမၤစၢၤဘၣ်န့ၣ်တက့ၢ်. ဖဲတၢ်ခဲလၢာ်ဆူညါဒီး ပစံးဘျုးက့ၤနၤလၢတၢ်ခဲလၢာ်လၢကစၢ်ကတဲာ်ကတီၤန့ၢ်ပှၤ လါတလါညါအိၣ်တ့ၢ်ဒၣ်စှၤသီလီၤအဃိလီၤ. ကစၢ်သးဆိၣ်ဂ့ၤဘၣ်ကစၢ်ဖိမုၣ်ခွါကိးဂၤဒဲး လၢပအိၣ်လၢကစၢ်ခီၣ်ထံးမဲာ်ညါ, တနံၤအံၤတမ့ၢ်လၢပတၢ်ဂ့ၤတၢ်ဝါအဃိပဃ့တၢ်ဘၣ်, တမ့ၢ်လၢပတၢ်စီတၢ်ဆှံတၢ်လၢတၢ်ပှဲၤဘၣ်ထဲ တမ့ၢ်လၢပကစၢ်အိၣ်ဒီးတၢ်အဲၣ်လီၤ. သုမ့ၢ်ဘါထုကဖၣ်လၢယမံၤန့ၣ် ယကဒိကနၣ်အဃိထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ် လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢအချၢစ့ၢ်ကီး ဟဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤကမၣ်အိၣ်ဒီးပှၤအသိးတက့ၢ်. ယတဒုးလဲၤနပှၤဆူတၢ်လ့ပစီတက့ၢ်. မ့မ့ၢ်ဆိၣ်ဂ့ၤလီၤပှၤလၢတၢ်အဲၣ်တၢ်သးအပူၤ, အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, ပမ့ၢ်ထံၣ်လီၤကစၢ်ယွၤ တၢ်ဒိးစၢၤ ပတၢ်မုၢ်လၢ်, ပလီၢ်ပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, အါန့ၢ်ဒံးတၢ်လၢပဆၢဂ့ၤဆၢဝါအီၤသ့, အါန့ၢ်ဒံးတနံၤညါအံၤတၢ်လၢကစၢ်ကလုၢ်ကထါပာ်ဖျါ, ကစၢ်ဧၢ, နကဆိၣ်ဂ့ၤဘိၣ်ဘံကစၢ်ဖိမုၣ်ခွါသ့ၣ်တဖၣ်, ဒီးကလၢထီၣ်ပှဲၤထီၣ်လၢကစၢ်အတၢ်မ့ၢ်တၢ် အဒိၣ်ကတၢၢ်မၤနၢၤဃုာ်ဟီၣ်ခိၣ်ဒီးပကစၢ်ခရံာ်ခီဖျိတၢ်အိၣ်လၢကစၢ်အပူၤကိးဒံနီၢ်ဂၤဒဲး, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤယွၤပှၤမုၣ်ကိး